တနံၤညါဟဲကဒါဒီးလံတဝီနီၤ. အိၣ်ခိးအညီအါထီၣ်တစဲးဖိ. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤ. Good evening, good evening. ဟဲဟီၣ်ပၠးဒ့တၢ်ဒ့တနီၤဒံးနီၤ. Okay, okay, နက့ၤကွၢ်လၢ YouTube န့ၣ်လီၤနီၤ. ယဲကကဲယွၤကွၢ်ယၤအါက့ၤလၢ YouTube မး. ဘၣ်မနုၤဃိသတးလဲၣ် ဖဲပ live ခါန့ၣ် ပှၤတအိၣ်ဘၣ်ဒံးဧါ. ပှၤတအိၣ်ဘၣ်ဘျီဒုး အဝဲ ပှၤတချုးဘၣ် တၢ်ဘၣ်မၤတၢ်မၤအဃိန့ၣ်. မၤတၢ်မၤတချုးလီၤ အါတက့ၢ်ဝဲသ့ၣ်က့ၤကွၢ်ယၤလၢ YouTube ပူၤ က့ၤ comment ယၤလၢ YouTube မး. Happy Father's Day. မ့မ့ၢ် Happy Father's Day. အိၣ်ခိးသၢ အိၣ်ခိးသၢ. Okay, okay, ဂီၤနံၤဟါလၢအဂ့ၤနီၤ. Happy Father's Day, Happy Father's Day. နီၤ ယဆိကမိၣ်အကိးဂၤဒဲးဒုးကနီၣ်ဘၣ်အပၢ်လီၤနီၤ, ပၢ်လၢအိၣ် ကသ့ၣ်နီၣ်ဘၣ်အပၢ်တၢ်စံးဘျုးစံးဖှိၣ် ဒီးအပၢ်အဘျုးအဖှိၣ် အပၢ်လၢအဝဲလဲၤပူၤသးမ့ၢ်ဂ့ၤ ဒီးအိၣ်ဒံးသ့ၣ်တဖၣ်မ့ၢ်ဂ့ၤနီၤ, ပၢ်လၢအလုၢ်ဒိၣ်ပှ့ၤဒိၣ်ခဲလၢာ်ခဲဆ့လီၤ. အဃိသတးန့ၣ် အဝဲဒၣ် ဘၣ်တဲနၤ မ့ၢ်တတဲဘၣ်တန့ၢ်ဘၣ်နီၤ, မ့ၢ်တတဲဘၣ်န့ၣ်တန့ၢ်ဘၣ်, ဘၣ်မနုၤအဃိသတးလဲၣ်, ဘၣ်မနုၤလၢတတဲဘၣ်န့ၣ်တန့ၢ်ဘၣ်လဲၣ်န့ၣ်နီၤ, တၢ်တဲမ့ၢ်ပကဘၣ်တဲလီၤ. ပတဲဒီးလၢပပှၤကလုာ်ကဒဲကဒဲခးလိာ်သးဘၣ်, ပတဲဒီးလၢပပှၤကလုာ်ကဒဲကဒဲ တၢ်အ့ၣ်လိာ်ဆိးက့ဘၣ်. အဃိသတးန့ၣ်ဒီး ပကဘၣ်တၢ်တဲအိၣ်န့ၣ် ပကဘၣ်တဲလီၤနီၤ. အဃိန့ၣ် အဝဲ ယအဲၣ်ဒိးဟဲဟ့ၣ်ဝဲဒၣ် message လၢ အဝဲဒၣ်သုးက့လွံၢ်ဟီၣ်ကဝီၤ KTLA နီၤ, KTLA သုးက့လွံၢ်ဟီၣ်ကဝီၤ လၢအဝဲသ့ၣ် ကနၣ်ဒၣ်တၢ်ကစီၣ်တနီၤနီၤမ့ၢ်နီၤ, ကနၣ်ဒၣ်တၢ်ကစီၣ်လၢပှၤကညီလၢဟ့ၣ်လီၤတၢ်ကစီၣ်လၢသုးက့လွံၢ်တနီၤနီၤ လၢအမ့ၢ်ဝဲဒၣ်ဆဲးတိၢ်ဖျိမ့ၢ်ဂ့ၤနီၤ The on time weather system ဆဲးတိၢ်ဖျိတဲလီၤဝဲဒၣ်လၢတနံၤညါအံၤ တဲလီၤဒီးဝဲဒၣ်ဖဲမုၢ်ကဒီးလံ ဖဲအပူၤကွံာ် 3 နၣ်ရံၣ်န့ၣ် တဲအါလၢ သုးခိၣ်ထူထူဒီးအပှၤ ဒီးအဝဲဒၣ် KTLA သုးခိၣ်အဲၣ်ခွံအပှၤ ထၢတၢ်ခိတၢ်သွဲလၢ တၢ်လီၢ်ဝဲန့ၣ်ဝဲန့ၣ် ကမျၢၢ်ထံဖိကီၢ်ဖိကအုကကွၢ်လၢတၢ်ဂ့ၢ်တခါန့ၣ် အဖီခိၣ်အီၤဒ်န့ၣ် တဲလၢဖဲမုၢ်ကဝံၤလံ. ဘၣ်ဆၣ်သနာ်က့ အဝဲစဲးတဲဒံးဝဲအဃိသတးန့ၣ်ဒီး ယကအဲၣ်ဒိးတဲဒၣ်အသးလၢ အဲၣ်ဒိးတဲ KTLA နီၤ ဒီး KNLA သုးဖိလၢသုးက့လွံၢ်တကပၤနာ်က့ ယဆိကမိၣ်လၢ KNLA လၢသုးက့လွံၢ်ဒုးလၢကဘၣ်သူၣ်ဒိၣ်သးဖျိးထီၣ်တအိၣ်ဘၣ် ဘၣ်မနုၤအဃိသတးလဲၣ် ခီဖျိလၢပှၤတတဲအီၤဘၣ် ပှၤတဲလၢ KTLA တကပၤအဃိသတးန့ၣ် ယအဲၣ်ဒိးတဲလၢနသု သုးပှၤကညီလၢအိၣ်လၢသုးခိၣ် အဝဲဒၣ်သုးရ့ၣ်တၢလၢ KTLA တဖၣ်န့ၣ်နီၤ ယအဲၣ်ဒိးတဲဘၣ်နသုလၢ ဆဲးတိၢ်ဖျိတဲတၢ်ဘၣ်ဃးဒီးလၢနသုဟးဃ့တၢ်ခိတၢ်သွဲန့ၣ် သုတလိၣ်ဟံးန့ၢ်အရ့ဘၣ်. သုမ့ၢ်ဟံးန့ၢ်အရ့န့ၣ် အိၣ်ဒီးတၢ်လၢနသုကအ့ၣ်လိာ်သုသးကဒဲကဒဲလၢ KNLA လီၤ. လၢညါခါသုခးလိာ်သးသ့ၣ်ဂ့ၤန့ၣ် ခီဖျိလၢဆဲးတိၢ်ဖျိတၢ်စံးတၢ်ကတိၤအဃိ လၢသုတလဲၤခးဝဲဒၣ် သုတလဲၤခး KNLA ဘၣ် ဒီးအတဲလီၤလၢသုလဲၤခး သုတခးဘၣ် တဲလၢသုလဲၤခးထီဘိအဃိန့ၣ် လၢအတၢ်စံးတၢ်ကတိၤအဖီခိၣ်န့ၣ် နသုခးလီၤဘၣ်သးဝံၤလံ ဝံၤလံတဘျုးဘျီ. အဃိန့ၣ်လၢတၢ်ဂ့ၢ်တခါအံၤအဖီခိၣ်န့ၣ် သုတဘၣ်လိၣ်ဟံးဘၣ်. ပှၤနသုထၢတၢ်ခိတၢ်သွဲလၢကမျၢၢ်အိၣ်ဧါ သုတထၢဘၣ်ခီဧါန့ၣ် ကမျၢၢ်ဒၣ်ဝဲန့ၣ် အကသ့ၣ်ညါဝဲဒၣ်လီၤနီၤ. ဒီးသုကစၢ်နာ်က့န့ၣ် သုကသ့ၣ်ညါလီၤ. မ့တမ့ၢ်လၢသုထၢ မ့တမ့ၢ်လၢသုထၢဘၣ် ခဲခဲန့ၣ် သုတထၢဘၣ်အဃိသတးန့ၣ် အဝဲတဲဝဲဒၣ်နာ်က့န့ၣ် တမ့ၢ်လၢကမျၢၢ်ကသူၣ်ဒိၣ်သးဟ့နသုဘၣ်. နသုမၤတၢ်ပၢၢ်ဆၢန့ၣ် လၢသုမၤတၢ်ပၢၢ်ဆၢန့ၣ် လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲမ့ၢ်အိၣ်လၢသုလီၢ်ခံန့ၣ် မ့ၢ်တၢ်အဝံၤလီၤနီၤ. ဆၢတိၢ်ဖျိတဖျၢၣ်န့ၣ် တလိၣ်အိၣ်လၢသုလီၢ်ခံဘၣ်. အဃိန့ၣ် အဝဲတဲဖဲဝဲကတဲ သုတလိၣ်သူၣ်ဒိၣ်သးဟ့ဝဲဒၣ် KNLA သ့ၣ်တဖၣ် KNLA သုးလၢသုးက့လွံၢ်သ့ၣ်တဖၣ်ဘၣ်မ့ၢ်နီၤ. သုမ့ၢ်သးဟ့ဘၣ်ဖုးလၢအတၢ်စံးတၢ်ကတိၤသ့ၣ်တဖၣ်အဖီခိၣ်န့ၣ် သုကဒဲကဒဲ သုကခးလီၤကမၣ်ဘၣ်လိာ်သး သုကသူၣ်ဒိၣ်သးဟ့လိာ်သး. အတၢ်တဲအိၣ်န့ၣ် အဝဲကတဲထီၣ်ဝဲ ဘၣ်ဆၣ်သနာ်က့ဒီး အတၢ်တဲအိၣ်လၢဖိလ့ဆှၢထီၣ်န့ၢ်အီၤဒီးကတဲဝဲဒၣ်လီၤ. တမ့ၢ်လၢကမျၢၢ်ထံဖိကီၢ်ဖိဆှၢထီၣ်န့ၢ်အီၤဘၣ်န့ၣ် ယဃုသ့ၣ်ညါလီၤတံၢ်လီၤဆဲးဝံၤလံ. လၢအမ့ၢ်ဝဲဒၣ်ဘၣ်မနုၤအဃိသတးလဲၣ်န့ၣ် သုးရ့ၣ်ဝဲန့ၣ် အတလဲၤထၢတၢ်ခိတၢ်သွဲလၢထံဖိကီၢ်ဖိကမျၢၢ်အအိၣ်ဘၣ်အဃိသတးန့ၣ်ဒီး ထံဖိကီၢ်ဖိကမျၢၢ်လၢကဘၣ်ထီဒါဝဲသ့ၣ်တအိၣ်ဘၣ်, ဒီးထံဖိကီၢ်ဖိလၢကဘၣ်ထီဒါနသုစ့ၢ်ကီးတအိၣ်ဘၣ် သုတထၢဘၣ်အဃိသတးန့ၣ် သုတဘၣ်လိၣ်သူၣ်ဖျိးထီၣ်သးဖျိးထီၣ်လၢ ပတထၢဘၣ်တဲလၢပထၢတၢ်အံၤဒုးမတၤဒုး သုတလိၣ်သူၣ်ဒိၣ်သးဖျိးထီၣ်ဘၣ်နီၤ. ဘၣ်ဆၣ်သနာ်က့ဒီး တၢ်ကစီၣ်လၢအဝဲတဲလီၤဝဲဒၣ်နာ်က့န့ၣ် တမ့ၢ်ဒၣ်တၢ်ကစီၣ်လၢအမ့ၢ်အတီဘၣ်အဃိသတးန့ၣ်ဒီး သုကဘၣ်လဲၤပှၤကညီတဂၤမ့ၢ်တဲလီၤတၢ်ကစီၣ်န့ၣ် သုကဘၣ်လဲၤကွၢ်ဒၣ်လၢ အဝဲဒၣ် သုကဘၣ်လဲၤကွၢ်ဒၣ်လၢအဝဲပှၤကွၢ်အီၤပှဲၤဂၤ ဒီးပှၤလဲၤ comment အီၤပှဲၤဂၤ ဒီးပှၤလဲၤ share အီၤပှဲၤဂၤလဲၣ်နီၤ. အဝဲဒၣ် အဝဲအတဲလီၤတၢ်ပှဲၤဘျီလဲၣ်န့ၣ် ပှၤ share အတၢ်န့ၣ် တဂၤ ဒီးအကစၢ် share လီၤဝဲဒၣ်မ့ၢ်နီၤ တဂၤ အကစၢ် share လီၤဝဲဒၣ်တဂၤ မ့ၢ်ဝံၤလီၤဒုန့ၣ် အဝဲဒၣ်ပှၤကညီလၢအဂၤလဲၤ share တၢ်တဂၤန့ၣ် အမံၤလၢ Jack John. တၢ်လၢ Jack John န့ၣ် အဝဲကဲဝဲဒၣ်ကၠီၤဖှ့လဲအ Facebook နီၤ, ကၠီၤဖှ့လဲအ Facebook. ဘၣ်ဆၣ် ကၠီၤဖှ့လဲအ Facebook အဃိသတးန့ၣ် အဝဲလဲၤ share စၢၤဝဲဒၣ်အမါ အလဲၤ share စၢၤန့ၢ်ဝဲဒၣ် အမါနီၢ်ဆၢၣ်တိၣ်နီၤ. ဘၣ်မနုၤအဃိသတးလဲၣ် ခီဖျိလၢယတဲလၢနီၢ်ဆၢၣ်တိၣ်န့ၣ် အဝဲတဲတၢ်ကစီၣ်နာ်က့ပှၤလဲၤကွၢ်တအိၣ်ဘၣ်. အဃိသတးန့ၣ်ဒီး ကၠီၤဖှ့လဲမၤထီၣ်ဝဲဒၣ် Facebook account fake တဖျၢၣ် လၢအ Facebook account fake တခါန့ၣ် ကိးဒၣ်လၢ Jack John နီၤ, Jack John. လၢအခီၣ်ထံးန့ၣ် ယဆိကမိၣ်သးလၢဖးဒါပံာ် ဘၣ်ဆၣ်သနာ်က့တမ့ၢ်ဖးဒါပံာ်ဘၣ်နီၤ, အဝဲကဲဒၣ်ကၠီၤဖှ့လဲနီၤ တၢ်န့ၣ် အဝဲကဲဒၣ်ကၠီၤဖှ့လဲအဃိသတးန့ၣ်ဒီး အဝဲဟး တၢ်လၢကၠီၤဖှ့လဲန့ၣ် ပမ့ၢ်ဘၣ်တဲဒီးပှၤကညီလၢသ့လံာ်သ့လဲၢ်ကျၢၤလံာ်ကျၢၤလဲၢ်လီၤ ဘၣ်ဆၣ်သနာ်က့အသးတဆးဘၣ်မ့ၢ်နီၤ, အသးတဆးဘၣ် အဲၣ်ဘၢဖိအဲၣ်ဘၢမါတကးဒံးဘၣ်န့ၣ် မၤအိၣ်လံတက့ၢ် လဲၤဟံးမါလၢၤပှၤ ပှၤကညီလၢဃၣ်ဃၢၤတဂၤဝံၤ လဲၤဟံးကဒါဒီးနီၢ်ဆၢၣ်တိၣ်ဒီး အဃိသတးန့ၣ် နကွၢ်လၢအဝဲလဲၤ comment ဝဲဒၣ်အမါန့ၣ်နီၤ, love you darling. အဝဲလဲၤ comment န့ၢ်ဝဲဒၣ်နီၢ်ဆၢၣ်တိၣ်န့ၣ်နီၤ, နီၢ်ဆၢၣ်တိၣ် live အဆၢကတီၢ်န့ၣ် တၢ်သးဝဲလဲၤ comment ဒၣ်နာ်က့အါကတၢၢ်အိၣ်ဒၣ်ကရၢဟံရိၤတဂၤ လၢအဝဲဒၣ် ကၠီၤဖှ့လဲတဂၤနီၤ, လၢနီၢ်ဆၢၣ်တိၣ်အ live ဝဲဒၣ်တနံၤညါအံၤလၢဘၣ်ဃးဒီးလၢ KTLA မၤတရီတပါကမျၢၢ်ထံဖိကီၢ်ဖိ, ဘၣ်ဆၣ်သနာ်က့န့ၣ် သုမ့ၢ်နၢ်ဟူနီၢ်ဆၢၣ်တိၣ်အတၢ်စံးတၢ်ကတိၤနာ်က့ သုမ့ၢ်နၢ်ဟူနီၢ်ဆၢၣ်တိၣ်ဖျိအတၢ်စံးတၢ်ကတိၤနာ်က့န့ၣ် သုတဘၣ်လိၣ်ပာ်လၢသုသးပူၤဒီး သုသူၣ်ဒိၣ်သးဟ့ထီၣ်ဝဲဒၣ် ပှၤသုးရ့ၣ်တဆံဖိသ့ၣ်တဖၣ် KNLA သုးဖိသ့ၣ်တဖၣ်ဘၣ်နီၤ. ဘၣ်မတၤဒုအဃိသတးလဲၣ်န့ၣ် အဝဲအကဘၣ်တဲဒၣ်ဒ်န့ၣ်လီၤ. အဘၣ်လဲၣ် ပှၤဖိလ့ကဘၣ်ပျံၤထီၣ်န့ၣ် အဟံၣ်အိၣ်ဒံးဘၣ်လၢကၠီၤလါထီၣ်ပှ့ၤန့ၢ်ပာ်ဝဲဒၣ်တၢ်လီၢ်တၢ်ကျဲလၢတကူၤလါန့ၣ်နီၤ. အဝဲကဒၣ် ကၠီၤဖှ့လဲလဲၤကွဲးလီၤန့ၣ် love you darling, don't step down တဲဒၣ် I will stand with you until the end. ယတဲနၤ တၢ်လၢနီၢ်ဆၢၣ်တိၣ်လၢကၠီၤဖှ့လဲန့ၣ် ကမၤခူသူၣ်လိာ်သးလီၤ. ကမၤခူသူၣ်လိာ်သးလီၤ. အဃိသတးန့ၣ် ယဲယပှၤကညီဒ်သိးနီၢ်ဆၢၣ်တိၣ်သ့ၣ်န့ၣ် လၢတဟံးပှၤဝၤလၢၤဘၣ် အလီၢ်တအိၣ်ဘၣ်. တၢ်နထီၣ်ဖိဒီတဂၤလံဒီး နကဘၣ်မၤခူသူၣ်မၤခူသး ဟံးခူသူၣ်ဟံးခူလံာ်ယဲန့ၣ်လီၤနထံၣ်ဧါ. အဃိသတးန့ၣ် အဝဲဒၣ် အအံၤ အဝဲဒၣ် Facebook တဖျၢၣ်လၢအမံၤလၢ Jack John အဝဲဒၣ် Jack John အံၤန့ၣ် သုမ့ၢ်ထံၣ်လၢအဝဲလဲၤ add friend သုန့ၣ် သုဘၣ်သ့ၣ်ညါလၢ အဝဲ ကၠီၤဖှ့လဲနီၤ, သုကဘၣ်သ့ၣ်ညါလၢကၠီၤဖှ့လဲ. တနံၤညါမးယသ့ၣ်ညါအဃိသတးန့ၣ် ဘၣ်ဆၣ်သနာ်က့ နမ့ၢ်လဲၤကွၢ်လၢ အဝဲနီၢ်ဆၢၣ်တိၣ်မ့ၢ် live န့ၣ် အဝဲမၤထီၣ် Facebook တဖျၢၣ်အံၤ အတယံာ်ဒံးဘၣ် မ့ၢ်မ့ၢ်ဖိဒံးလီၤ ကန့ၢ်ဖဲတနွံမးတအိၣ်ဒံးဘၣ်. အဃိသတးန့ၣ် အဝဲလဲၤစးထီၣ် share န့ၢ်နီၢ်ဆၢၣ်တိၣ် လဲၤစးထီၣ်အဝဲဒၣ်လဲၤ comment န့ၢ်ဝဲဒၣ်မ့ၢ်နီၤ. No share, no view, sister. အဝဲတဲတၢ်ကစီၣ်န့ၣ် ပှၤကညီလၢအဝဲလဲၤစဲးတၢ်န့ၣ် အိၣ်ဒၣ်ကၠီၤဖှ့လဲတဂၤ, အဝဲဒၣ် ကၠီၤဖှ့လဲတဂၤလၢ ကရၢဟံရိၤအဝၤတကျ့မဲာ်တဂၤ, ပှဲၤန့ၣ်လီၤ. ကရၢဟံရိၤနာ်က့ ဆိကမိၣ်ဒၣ်တမ့ၢ်ကၠီၤဖှ့လဲတအဲၣ်နီၢ်ဆၢၣ်တိၣ်လၢၤဘၣ်, နီၢ်ဆၢၣ်တိၣ်လၢၤဘၣ်အဃိသတးန့ၣ် အဝဲ အကန့ၢ်ဘၣ်ဝဲဒၣ်က့ၤဧါ ဆိကမိၣ်ဝဲ, တၢ်အံၤ ဟးတရံးဒၣ်ညါ ဟးတရံးဒၣ်တဘၣ်လၢၤဘၣ်. အဃိသတးန့ၣ် အဝဲဒၣ်ပမ့ၢ်ဘၣ်တဲန့ၣ် လၢအတၢ်စံးတၢ်ကတိၤအဖီခိၣ်လၢသုဟးထၢတၢ်ခိတၢ်သွဲန့ၣ် ဟံးန့ၢ်ရ့တဂ့ၤ, ဒီးသုတၢ်ဖံးတၢ်မၤအိၣ်န့ၣ် မၤခီ သုမ့ၢ်တထၢဘၣ်န့ၣ် ကမျၢၢ် ကဲသိးအဝဲတဲလၢကမျၢၢ်သူၣ်ဟ့သးဟ့သု ကမျၢၢ်သးဘၣ်ဖှီၣ် ကမျၢၢ်ဟဲအဝဲ ကမျၢၢ်အဝဲဒၣ်မတၤ သုပာ်လၢသုသးပူၤတဂ့ၤ. သုတၢ်ဖံးသကိးမၤသကိးအိၣ်န့ၣ် ဖံးသကိးမၤသကိးခီ. အဃိသတးန့ၣ် တၢ်တခါန့ၣ် အဲၣ်ဒိးတဲဘၣ်သးသုးခိၣ်ထူထူ သုးခိၣ်ကရီရီရီ ဒီးသုးရ့ၣ်တၢ သုးဒ့ခဲလၢာ်န့ၣ်, ဘၣ်မနုၤအဃိသတးလဲၣ်န့ၣ် သုဝဲန့ၣ် သုအိၣ်ဘူးလၢသုးရ့ၣ်တဆံတစဲးဖိအဃိသတးန့ၣ်နီၤ. အဃိသတးန့ၣ် ပမ့ၢ်ဘၣ်ကွၢ်ဒၣ်ပှၤကညီတဂၤအတၢ်အိၣ်မူဒီးအသကဲးပဝးန့ၣ်နီၤ, အအံၤ အလဲၤလီၤဝဲဒၣ်အဆ့ကၤတဘ့ၣ်အံၤ လီၤဂာ်လၢအတအီလုၢ်ထံဘၣ်မး, အဝဲလဲၤလီၤဝဲဒၣ်အဆ့ကၤတဘ့ၣ်အံၤန့ၣ် စးထီၣ်လၢမဟါကဂီၤခီ တုၤဒၣ်လၢ မဟါကဂီၤခီဝံၤန့ၣ် တုၤဒၣ်လၢ ဖဲမုၢ်အကၢၤဒီး, ဖဲမုၢ်အကၢၤဒီး, ဘျီန့ၣ် က့ၤကဒါဒီးလၢအံၤဒီး အဆ့ကၤတဘ့ၣ်န့ၣ်လီၤလီၤလီၤ ခဲခဲဝဲသိးဒီးထၢဒၣ်လၢဆ့ကၤသုး, လၢဆ့ကၤတဘ့ၣ်န့ၣ်လီၤလီၤလီၤန့ၣ် ဖဲအဝဲတဲဒၣ်န့ၣ် လၢအအိၣ်န့ၣ် မုၢ်နၤခီ 11 နၣ်ရံၣ်လံန့ၣ် အဆ့ကၤတဘ့ၣ်န့ၣ်အိၣ်ဒီးတၢ်လီၢ်အံၤ, ဆ့ကၤတဘ့ၣ်စးထီၣ်လၢမုၢ် အဝဲမဟါကဂီၤခီ တဂီၤညါအံၤ တုၤလၢတနၤညါအံၤ မုၢ်ဖးဖီမုၢ်လံန့ၣ် အဆ့ကၤတဘ့ၣ်န့ၣ်လီၤလီၤလီၤ အဃိန့ၣ် ယဆိကမိၣ်န့ၣ် အတအီလုၢ်ထံဘၣ်မးနီၤ, ယဆိကမိၣ်န့ၣ် အဝဲတအီလုၢ်ထံအီလုၢ်နိဘၣ်. အဃိသတးန့ၣ်ဒီး ပမ့ၢ်ဘၣ်ကွၢ်ကဒါလၢ ပှၤကညီလၢတဲတၢ်ကစီၣ်လၢ NCA တကပၤအံၤန့ၣ် ပမ့ၢ်ဘၣ်တဲန့ၣ် တအီလုၢ်ထံအီလုၢ်နိနီတဂၤဘၣ် ယဆိကမိၣ်, နကွၢ်ဒီးမိၢ်သၣ်တၢတဂၤဒီး ဘၣ်အၢဘၣ်သီ တပြံးတပြးအပြိးအပြ့ၣ်လဲၣ်လဲၣ် နကရၢဟံရိၤတဂၤဒီး အဝဲဒၣ်ကွၢ်ဒီးအဝဲဒၣ် အဝဲကွၢ်ဒီး camera မးတဘူၣ်ဘၣ် သးကိၢ်လၢအမဲာ်သၣ်ချံန့ၣ်ဝဲဒၣ်ဘၣ်. တနံၤညါအံၤထံၣ်လၢကရၢဟံရိၤအဝဲဒၣ် အ debate ဝဲဒၣ် ကၠီခရဲစိ လၢကၠီခရဲစိတဲဝဲဒၣ်တၢ်ကစီၣ်အိၣ်တခါ, အဝဲဘျီတဲဒၣ် ခရဲစိနၤန့ၣ် ခီဖျိလၢနတၢ်အိၣ်မူအိၣ်ကဲကဲယဲအဃိန့ၣ် နမါပာ်တ့ၢ်ဝဲနၤ, ပှၤဒၣ်ပှၤမါပာ်တ့ၢ်ပှၤညီန့ၣ် ပှၤအိၣ်တ့ၢ်လၢပှၤဖိ ပှၤကွၢ်ထွဲပှၤဖိမ့ၢ်မ့ၢ်နီၢ်နီၢ်လီၤ. ပှၤတဟးဟံးပှၤမါအဖိဒိၣ်မုၣ်, ပှၤတဟးမၤဒၢထီၣ်ပှၤမါအဖိဒိၣ်မုၣ်, ဘၣ်ဒီးပှၤမါဘၣ်ဆ့ၣ်နီၤလုၢ်အီၣ်ပှၤညီမဲာ်တကျ့တကျါ, မ့ၢ်နီၤနဝါတဂၤနီၤ တကတဲနၤ, ကဲသိးတကျ့မဲာ်ခရဲဟံရိၤအဝဲဒၣ် လၢမုၢ်ထီၣ်တဖျၢၣ်မုၢ်နုာ်တဖျၢၣ် တကျ့လံန့ၣ်ဘျီၣ်ပၠးန့ၣ်, ဘျီဒ်န့ၣ် တကျ့လံန့ၣ်ဘျီၣ်န့ၣ်ဘျီၣ်ထီၣ်ဝဲနီၤ, နဝါယဲန့ၣ်တဂၤဒီး အဲၣ်ဘၢပၠးနၤတခီခီ, နကလဲၤကွၢ်လီၤပၠးအမဲာ်လၢအမဲာ်သၣ်ချံ နလဲၤမၤတၢ်မၤနဟဲက့ၤနလီၤဘှံးလီၤတီၤဒီး နဘၣ်သးဆဲးသးနဖိနဝၤနာ်က့ အီလုၢ်ထံအီလုၢ်နိလၢတပြံးတပြးစုမ့ၢ်အဃံလဲၤလဲၤ, ဝံၤလီၤဒုဒီး နကဟဲနလဲၤဟဲက့ၤတၢ်မၤနလီၤဘှံးပၠးဒ်အီၤ, နကကွၢ်လီၤပၠးအမဲာ်သၣ်တကျ့ပၠးလၢမုၢ်ထီၣ်တတိၢ်မုၢ်နုာ်တတိၢ် နကွၢ်ပၠးစၢ်ဝဲဒ်, အဝဲဒၣ်နတၢ်လီၤဘှံးလီၤဘှါအကလီၤမၢ်ယၤ, အဃိန့ၣ် ကဲသိးလၢခရဲဟံရိၤန့ၣ် အဝဲကဘၣ်လဲၤတဲဒၣ်ကၠီခရဲစိလၢ အဝဲဒၣ် အဝဲကတဲဒၣ်ကၠီခရဲစိလၢ နကဲန ခီဖျိလၢကၠီထံချံၣ်နတၢ်အိၣ်မူန့ၣ်ကဲန့ၣ်ကဲန့ၣ် အဃိန့ၣ် နမါပာ်တ့ၢ်ဝဲနၤ ကၠီထံချံၣ်မတၤလဲၣ်, တၢ်လၢကၠီထံချံၣ်လၢခရဲဟံရိၤန့ၣ် ယဆိကမိၣ်န့ၣ် ဟီၣ်ခိၣ်ဒီတဖျၢၣ်မ့ၢ်ဘၣ်သး compare န့ၣ် ယဆိကမိၣ်ကၠီထံချံၣ်လၢအဝဲဒၣ်ကၠီမိၤၡ့ဒု ကၠီထံချံၣ်ဒုကချံၣ်ဒိၣ်ဒံးဧါသ့နီၤ, မိၤၡ့တၡ့န့ၣ်ဒုတဆၢ အံၣ်စရ့လးဖိလၢတၢ်အုၣ်က့ၤခီၣ်က့ၤဘၣ်, မိၤၡ့တၡ့န့ၣ်ဒု အဝဲကဘၣ်ဆှၢဒၣ်ပှၤညီ အဝဲအံၣ်စရ့လးဖိလၢအဝဲဒၣ် အဝဲဒၣ်ကုၢ်အလီၢ်လူၢ်အဝဲဒၣ် နရၢ်ပူၤန့ၣ်, အမ့ၢ်လီၤ ယကတဲသု ပှၤတဒူၣ်န့ၣ် ပှၤတအီလုၢ်ထံဘၣ်အမျိုး, တၢ်လၢပှၤတဲန့ၣ် တၢ်လၢ NCA အဂီၢ်ဒူၣ်န့ၣ် နာ်က့နကွၢ်စးအီၤလၢတိတဲာ်မ့ၢ်ဂ့ၤ တိတဲာ်နာ်က့တအီလုၢ်ထံကိးနံၤဒဲးဘၣ် နကွၢ်တၢ်ဘၣ်ဆ့ၣ်နီၤလၢအလီၢ်မံခိၣ်န့ၣ်, ဘၣ်ဒီးနကွၢ်န့ၣ် ခရဲဟံရိၤနာ်က့တအီလုၢ်ထံကိးနံၤဘၣ် စုမ့ၢ်န့ၣ် အဃံလဲၤလဲၤ, နီၢ်ဆဲးတိၢ်တဂၤဒီးဆ့ကၤတဘ့ၣ်န့ၣ် like သၢဘျီလံဒီး, အဃိန့ၣ် ပမ့ၢ်ဘၣ်က့ၤအိၣ် နကွၢ်စးဒီးလၢယတဲဒီးကျိဒိၣ်ထူလၢညါခါန့ၣ်မး အဝဲ like မး ဆ့ကၤဝါဝါတဘ့ၣ်န့ၣ် ဒီနွံကလဲာ်နီၤ ကျိဒိၣ်ထူအိၣ်ဒံးဆ့ကၤတဘ့ၣ်န့ၣ်လီၤ. အဃိသတးန့ၣ် တၢ်ဘၣ်အၢသံ, တၢ်ဘၣ်အၢသံ တၢ်နၢအုၣ်နၢပိာ် တၢ်တပြံးတပြးတဒူၣ်ယဲၢ်, အဝဲဖးနးညါ, ဖးနးညါ, အဃိန့ၣ် ဒီးပတဲန့ၣ်အမ့ၢ်လီၤ နကွၢ်ပၠးစးဝါတလံၣ်သုဘၣ်. ဘၣ်ဆၣ်သနာ်က့ဒီးလၢအဝဲတဲဝဲဒၣ် အဝဲကၠီခရဲစိဘီဒု အဝဲတလဲၤဘၣ်မး, အတလဲၤဘၣ်လၢတၢ်ဂ့ၢ်မနုၤလဲၣ်, တၢ်တမ့ၢ်တၢ် အဝဲဒၣ် တမ့ၢ်လၢတၢ်တဲလၢ အဟးတဲပှၤညီ ဘၣ်ဆၣ်သနာ်က့ဒီး တကွၢ်လီၤကစၢ်သးဘၣ်ဒ်န့ၣ်, နမါပာ်တ့ၢ်နၤဝဲ တၢ်နအိၣ်မူဒၣ်ကဲန့ၣ်ကဲန့ၣ် ပှၤမါပာ်တ့ၢ်ပှၤညီဒီး မါဘၣ်သးဟံးအဝၤလၢသီၣ်ဒီးပာ်တ့ၢ်ဝဲ မ့ၢ်ဧါ. ပှၤအိၣ်တ့ၢ်နာ်က့ အိၣ်တ့ၢ်လၢပှၤဖိခံဂၤ ကွၢ်ဒိၣ်ထီၣ်ပၠးလၢပှၤဖိခံဂၤ ပိာ်ခွါလၢကွၢ်ဒိၣ်ထီၣ်အဖိန့ၣ် အတကျိးဘၣ်တအိၣ်ဘၣ် ပှၤပိာ်ခွါလၢကွၢ်ဒိၣ်ထီၣ်အဖိန့ၣ် ပှၤပိာ်ခွါလၢအကျိးမးလီၤ. အမါပာ်တ့ၢ်အဖိလၢအီၤသးတိၢ် အဃိန့ၣ် ကဲသိးဒီး ခရဲဟံရိၤသ့ၣ်အမါပာ်တ့ၢ်ဝဲအဖိလၢအီၤမး ဖိလီၤဒိလီၤဝံၤလီၤမတၤဒု မါမၢလဲၤတၢ်မၤလဲၤလၢ casino နဆိကမိၣ်ပၠးစၢၤဝဲမး. အဃိသတးန့ၣ် တၢ်နၢအုၣ်တၢ်နၢပိာ် တၢ်အီလုၢ်ထံတမုာ် တၢ်အီလုၢ်နိတမုာ်ဘၣ်တဒူၣ်န့ၣ် တၢ်တပြံးတပြး မ့ၢ်ဟူးထီၣ်န့ၣ်မး တကျ့မဲာ် တကျ့မဲာ် တကျ့မဲာ်မ့ၢ်ဟူးထီၣ်န့ၣ် အဝဲတရၢယလဲၣ် ဝဲဒၣ်ပှၤန့ၣ် ပမၤဘၣ်တၢ်ပၢၢ်ဆၢဒ်ဒ်နုၤ နမၤဖိတၢ်လၢပှၤမၤတၢ်ပၢၢ်ဆၢန့ၣ်အိၣ်အမျိုး ပှၤမၤတၢ်ပၢၢ်ဆၢလၢလဲၤကွၢ်န့ၢ်ဝဲဒၣ် အဝဲအသုးခိၣ်သုးနၢ်အပနၢ်သ့ၣ်အိၣ်, လဲၤမၤတၢ်ပၢၢ်ဆၢလၢဟးအိၣ်ခိးအသုးခိၣ်သုးနၢ်လၢ ဟးထီၣ်မံဝဲဖိအမါသ့ၣ်အိၣ်, လဲၤမၤတၢ်ပၢၢ်ဆၢလၢတခးကျိတသ့ဘၣ်မးအိၣ်ဒံး. အဃိန့ၣ် ကဲသိးဒီးခရဲဟံရိၤဒု ကဲသိးဒီးတကျ့မဲာ်တၢ်အုးဖိတဒုန့ၣ် ပမ့ၢ်ဘၣ်တဲလၢအဝဲတဲဒိၣ်တဲထီလီၤအသးလၢပှၢ်ကလးဝဲနၢ်တကံထံဖဲန့ၣ် ပှၤတကျၢတကျံဘၣ်, ကၠီထံချံန့ၣ်တကျၢဘၣ်, မ့ၢ်စကဲမူန့ၣ်တကျၢဘၣ်, နခရဲဟံရိၤအကျၢ, ကျၢနာ်က့န့ၣ်မး ပှၤဘၣ်လဲၤဃုအီၤဖဲလဲၣ် တၢ်လၢခရဲဟံရိၤန့ၣ်, လၢညါခါအိၣ်လၢဒဲကဝီၤပူၤခါန့ၣ် ပှၤဘၣ်လဲၤဃုအီၤလၢဟၢဆဲးတိပူၤန့ၣ်, အဝဲအီၤဟီဒ်န့ၣ် နမ့ၢ်ဘၣ်ကွၢ်ဟီဒ်န့ၣ် ခရဲဟံရိၤန့ၣ် အတၢ်လဲၤခီဖျိလၢ အတၢ်လဲၤခီဖျိအါတစဲးလၢ ယၤလၢဝဲဒၣ်ကၠီခရဲစိခံဂၤန့ၣ် အကျါန့ၣ်မးနီၤ လၢအိၣ်လၢဆဲးတိပူၤတကပၤ အဃိသတးန့ၣ် မ့ၢ်လၢအိၣ်လၢထီၣ်ပူၤ အိၣ်လၢဆဲးတိပူၤတကပၤဒီး ဟးမၤဟးဂီၤဝဲပိာ်မုၣ်ပိာ်မၢၤသ့ၣ်ဒုး ခရဲဟံရိၤလၢ အဝဲဒၣ်ခရဲဟံရိၤလၢ အဝဲဒၣ်ကၠီခရဲစိဒုး ခရဲဟံရိၤအတၢ်လဲၤခီဖျိအါတစဲးမးနီၤ. ဘၣ်မနုၤအဃိသတးလဲၣ် နမ့ၢ်နခရဲဟံရိၤအိၣ်လၢခဲပူၤခါဒီး ကဒံကဒါဒီး အဝဲဒၣ်သဘံၣ်ဘၢခိၣ်ဘၣ်လဲၤဖီၣ်လံ ပှၤမၤမတၤဒ်လဲၣ် ပှၤတဲလၢမုၢ်နၤခီဟးတဂ့ၤ ခရဲဟံရိၤဟး တကနၣ်ရၣ်တကျ့မဲာ် တၢ်မဲာ်တကျ့ဘျီ ပှၤတဲအနၢ်ပူၤတအိၣ်က့ဘၣ်. ဘၣ်ဒီးအဝဲဒၣ် ပှၤမ့ၢ်တဲလၢ တၢ်လီၢ်ဝဲဝဲန့ၣ် ပှၤမၤတန့ၢ်ဘၣ် ပှၤအီသံးတန့ၢ်ဘၣ် မတၤဒ်တန့ၢ်ဘၣ် ခရဲဟံရိၤမၤ, ဘၣ်ဒီးပှၤဖိပှၤမါန့ၣ် ဟးမၤတဂ့ၤ ခရဲဟံရိၤဟးမၤဝဲ, အဃိန့ၣ် ခရဲဟံရိၤအီၤဒုးအတၢ်လဲၤခီဖျိအါ, အါလၢဘၣ်အိၣ်ဆ့တိပူၤ, အါလၢဘၣ်အိၣ်လၢဆ့တိပူၤလၢထီၣ်ပူၤန့ၣ် ဘၣ်ဒီးလၢအဝဲဒၣ်ဟးနီချံ, ပှၤမ့ၢ်တဲလၢနီချံန့ၣ် ဘၣ်နီတၢ်ဆၢကတီၢ်ဝဲန့ၣ်န့ၣ် ခရဲဟံရိၤတကနၣ်တၢ်ဘၣ်တၢ်မဲာ်တကျ့မး ပှၤ တၢ်လၢပှၤမဲာ်တကျ့မ့ၢ်န့ၣ် အဝဲကနၣ်တၢ်အနၢ်န့ၣ် လွဲတကဲးကဲးလီၤ. တၢ်မဲာ်တကျ့လီၤဘၣ်သ့ၣ်အနၢ်ကုနာ်က့ အဝဲကယီၤတကဲးကဲး, အဃိသတးန့ၣ် မ့ၢ်နၤဒုးနတၢ်လဲၤခီဖျိအါ, အါလၢလၢဟးအိၣ်လၢဆံးတိပူၤသ့ၣ်ထီၣ်ပူၤသ့ၣ် ဟးမၤပှၤဖိပှၤမါသ့ၣ် ဟးမၤဒၢထီၣ်ပှၤပိာ်မုၣ်ဖိသ့ၣ် ဒီးကလၢဃုာ်လၢၤဝဲဒၣ်နကစၢ်မါအဖိဒိၣ်မုၣ်ဒၣ်လဲာ်န့ၣ် ဘၣ်ဒၢထီၣ်လၢနဃိသ့ၣ်နထံၣ်ဧါ. မ့ၢ်တၢ်တဒူၣ်န့ၣ်ဒုး ကရဲကၠီကရဲစိလူၤနၤတချုးဘၣ်မ့ၢ်နီၤ တကျ့မဲာ်. အဃိသတးန့ၣ် မ့ၢ်ဘျီန့ၣ်အိၣ်ဒံး အတဲဒၣ်လၢ အကဒဲဝဲဒၣ်ကၠီကပီၤဆံ ကီၢ်ကၠီထံး တၢ်မၤသးတနံၤညါအံၤန့ၣ် တဲဘၣ်တၢ်လၢကၠီကပီၤဆံ ကၠီကပီၤဆံတဲဒၣ်လၢ အတသ့ၣ်ညါဝဲဒၣ်လၢကၠီကပီၤဆံဘၣ်အဃိသတးန့ၣ် တဲကမၣ်ဘၣ်ဝဲဒၣ် လၢကလါဝဲဒၣ်ပှၤနၢ်တက့ၤထံးဒ်အံၤဒ်နုၤ. အဃိန့ၣ် လဲၤဃ့ဝံသးစူၤဝါညီဝံၤလံ. မ့မ့ၢ်လၢပှၤမ့ၢ်ဘူၣ်အီၤဟီဒုး လဲၤဃ့ဝံသးစူၤဝါညီလၢ Messenger ပူၤချ့မး နထံၣ်ဧါ. နကွၢ်စၢ်ဝဲ ပတဲတၢ်ကစီၣ်ကိးဂၤဒဲးန့ၣ် နကွၢ်ဝဲဃဲဃဲလီၤ. ပှၤကညီလၢအတဲဝဲတဘူၣ်ဘၣ်န့ၣ်အိၣ်တဂၤ, အတဲဝဲတဘူၣ်ဘၣ်အိၣ်တဂၤန့ၣ် အမံၤလၢ အဝဲဒၣ် သုးခိၣ်မါကၠီကၠီန့ၣ်, သုးခိၣ်မါကၠီကၠီန့ၣ် ကရဲဟံးရိၤတဲဝဲတဘူၣ်ဘၣ်. ဘၣ်မနုၤဃိသးလဲၣ် လၢညါခါန့ၣ် အဝဲသ့ၣ်အိၣ်ဒၣ်ဒဲကဝီၤတဘ့ၣ်ဃီဒံးဧါ. တၢ်သုးခိၣ်မါမါကၠီကၠီဟီဒ်န့ၣ် အဝဲကဲဒၣ်ကဝီၤဒ့ခိၣ်ဘံၣ်ဘၢခိၣ်ယဲန့ၣ် အဃိသတးန့ၣ် တၢ်ဟးဖီၣ်ဘၣ်အီၤအဘျီအါက့ၤမ့ၢ်လၢဟးမၤဝဲမါမ့ၢ်ဂ့ၤ, ဟးအီၣ်ဟုၣ်ဒၣ်မ့ၢ်ဂ့ၤ, မ့ၢ်ဘျီဒီးအဝဲဒၣ် ပှၤမ့ၢ်တဲလၢမုၢ်နၤခီလဲၤတဂ့ၤဒီးလဲၤယဲန့ၣ် ထံၣ်ဧါ ပှၤဖီၣ်ဘၣ်အီၤအဘျီအါ အိၣ်လၢဆံးတိပူၤအဘျီအါဘျီဒုဒီး မ့မ့ၢ်လၢ အဝဲဒၣ်သရၣ်မါ သုးခိၣ်မါကၠီကၠီမ့ၢ်တဲလၢ အဝဲဒၣ် NCA မတၤလဲၣ်န့ၣ် အါတက့ၢ်အဝဲတလဲၤ အဝဲဒၣ် တိုက်ခိုက်ဝဲဒၣ်ဘၣ် အဘၣ်လဲၣ် တၢ်ဖီၣ်ဘၣ်အီၤလၢညါခါမ့ၢ်နထံၣ်ဧါ. အဃိန့ၣ် ပှၤကညီန့ၣ်ဒ်ဒ်န့ၣ်လီၤ. ပှၤတဘျီခီန့ၣ် တဲဒၣ်န့ၣ် ကဲသိးဒီးလၢပှၤတသ့ၣ်ညါအဂ့ၢ်အကျိၤဘၣ်, ကဲသိးဒီးလၢပှၤတသ့ၣ်ညါအတၢ်အိၣ်မူအသကဲးပဝးဘၣ်လီၤ. မၤတဂ့ၤ, နတၢ်အိၣ်မူဒီး တမ့ၢ်လၢတၢ်အိၣ်မူလၢအဂ့ၤတၢ်လီၤကွၢ်လိနီတခါဒီး ဟံၣ်ဖိအဲၣ်ဘၢဖိအဲၣ်ဘၢမါဝံၤလီၤ နကလဲၤတဲလၢကၠီကရဲစိလၢ ပှၤအိၣ်ကမဲလၢပှၤဖိခံဂၤ ကွၢ်တအိၣ်ဘၣ်ပှၤဖိန့ၣ်တကျ့မဲာ်, တၢ်အုးဖိဘှီလီၤနသး, အီၣ်လုၢ်ထံမ့ၢ်ဆူၣ်တစဲးဖိ, ခဲကဒီး နအီၣ်လုၢ်ထံတမုာ်တဝဲဒၣ်တမုာ်ဘၣ် နမဲာ်ဘှံးလဲလဲအဃိသတးန့ၣ် နဘၣ်ဒိးတပှၢ်မဲာ်ဒိးန့ၣ် တကျ့ဒိၣ်ထီၣ်လၢာ်လံ တကျ့ဒိၣ်ထီၣ်လၢာ်လံ. ဘီန့ၣ်မဲာ်သၣ်ချံန့ၣ် ဘျီၣ်ဘၣ်တတိၢ်န့ၣ် လဲၤကွၢ်က့ၤလၢတၢ်ဆါဟံၣ်န့ၣ် တဲနၤကွၢ်ရှ့ထီၣ်က့ၤ မ့မ့ၢ်အီၤလၢနထီလၢနဒံၣ်ချံန့ၣ် အီလုၢ်ထံညါန့ၣ် တဲတၢ်ကစီၣ်ညါမုၢ်မုၢ်ခွါခွါတအီလုၢ်ထံအီလုၢ်နိဘၣ်. ဘၣ်အၢသံ, နမၤလၢနမိၢ်သၣ်တၢတဂၤဒီးမး, နမ့ၢ်ကွၢ်လၢမ့ၢ်ဘၣ်လၢနအီၣ်မ့ၤ နတလိၣ်အီၣ်မ့ၤလၢၤဘၣ်မ့ၢ် ပှၤတဒူၣ်န့ၣ် ပှၤဘၣ်အၢပှၤကိးဝဲဒၣ် အဃိန့ၣ် ဘၣ်ဃးဒီးလၢ သုးက့လွံၢ်တၢ်ဂ့ၢ်လၢအဝဲဒၣ်ပှၤထၢတၢ်ခိတၢ်သွဲမတၤဒုန့ၣ်န့ၣ် KTLA န့ၣ် ဝံသးစူၤ သုတလိၣ်ဆိကမိၣ်ကမၣ်တၢ်နီတမံၤမံၤဘၣ်. တၢ်ကစီၣ်လၢပှၤဆှၢအီၤန့ၢ်ဝဲဒၣ်ဆဲၣ်တိၣ်ဖျိန့ၣ်, တၢ်ကစီၣ်လၢပှၤဆှၢအီၤန့ၢ်ဒၣ်ဆဲၣ်တိၣ်ဖျိန့ၣ် တမ့ၢ်ပှၤဆှၢထီၣ်ဘၣ်, ပှၤသုးမုၢ်သံၣ်ဘိသ့ၣ်တဖၣ်ဆှၢထီၣ်ဘၣ်, တမ့ၢ်ပှၤသဝီဖိသ့ၣ်တဖၣ်ဆှၢထီၣ်ဘၣ်. အိၣ်ထီၣ်တၢ် နီၢ်ဆဲၣ်တိၣ်ထုးထီၣ်ဝဲဒၣ်, နီၢ်ဆဲၣ်တိၣ်ထုးထီၣ်ဝဲဒၣ် အဘၣ်သးခီဖျိလၢအဝဲဘၣ်သး attack ယၤ လၢယတဲသုးက့လွံၢ်တၢ်မ့ၢ်တၢ်တီအဃိသတးဒီး ဘၣ်သးအဝဲတဲယၤဒီး အဝဲဘၣ်သးတဲ opposite ယတၢ်တဲဟီလီၤမ့ၢ်နီၤ. သုတဘၣ်လိၣ်ဟံးန့ၢ်ဒီး သုတဘၣ်လိၣ်အ့ၣ်လိာ်သး သုတဘၣ်လိၣ်မၤကဲထီၣ်တၢ်သဘံၣ်သဘုၣ်လၢန့ၣ်ဘၣ်. ပသ့ၣ်ညါသုအိၣ်လၢန့ၣ်နာ်က့ သုမၤသကိးတၢ်လဲၤသကိးက့ၤသကိးလီၤနီၤ. အဃိန့ၣ် အဝဲန့ၣ်န့ၣ် ခီဒ်န့ၣ် လၢအဝဲဒၣ်သုးက့လွံၢ်ဒီးအဝဲဒၣ်ပှၤကညီလၢအပာ်ဒိၣ်ပာ်ထီလိာ်အသး လၢအဂ့ၤအဝါဘၣ်ဆၣ်သနာ်က့န့ၣ် အဝဲနၢအုၣ်နၢပူၤတဒူၣ်န့ၣ် တၢ်နၢအုၣ်ညါသးတဆးဘၣ်. ပှၤကညီယဲသိးဒီး အဝဲဒၣ်ကျိၣ်ဒိၣ်ထူမ့ၢ်ဂ့ၤ, ကရဲဟံရိၤတကျ့မဲာ် တၢ်အုးဖိမ့ၢ်ဂ့ၤ, ဆဲၣ်တိၣ်ဖျိမ့ၢ်ဂ့ၤ, ပှၤတဒူၣ်န့ၣ် အမ့ၢ်ဖံးမ့ၢ်မၤဖုးတၢ်လၢနၤ ဘိးဘိးတံၢ်တံၢ်, နမၤတၢ်ဝံၤ နလီၤဘဲဖဲနလီၤဘဲ နက့ၤအီၣ်တၢ်တလီၤဘၣ် နဆိကမိၣ်မး, တအီၣ်လၢၤဘၣ်မ့ၢ်ယၤန့ၣ် တၢ်ကနဲၣ်လၢနီၢ်ဆဲၣ်တိၣ်အမျိုးတမျိုးန့ၣ် ဂီၤလီၤခိၣ်လၢ camera ပူၤညါန့ၣ် နီၢ်စကဲမူ နီၢ်စကဲမူ တဂၤဂၤဂီၤဒီး တဂၤဂီၤခံဂၤဂီၤသၢဂၤဂီၤလဲၣ်, ယတဲနၤ ဂ့ၤလၢပှၤဆှၢန့ၢ်ယၤခါန့ၣ် ဘၣ်လၢယအိၣ်လၢတၢ်မၤလီၢ်ဒီး အဝဲဒၣ်ယတ အဝဲ တဘၣ်လၢယအီၣ်မ့ၤခါဘၣ်. ဟဲလီၤညါန့ၣ် တဂၤညါအပြိးအပြ့ၣ်လဲလဲကိးဘိညါန့ၣ် အိၣ်ညါတချ့ချ့ခံချ့ချ့ အဃံၣ်လဲလဲပှၤ ယမၤတပ့ၢ်ဘၣ်. ဘျီတဲဘၣ်ဝဲဒၣ်လၢသုးခိၣ်ထူထူက့ၤဝဲ တဲဝဲဒၣ်နသု သုးကဲခိၣ်ကဲနၢ်တဂ့ၤ, မတဂၤမးတက့ၤဘၣ် ခရံာ်နီၤ. သုးခိၣ်သၣ်မံညီၤဖိဖျးဝဲညီဟီလီၤ. အက့ၤဖံးဘၣ်ကဒါအတၢ်ကတိၤ အတၢ်တဲလၢာ်လံ နထံၣ်လံဧါ နနၢ်ဟူလံဧါ. တၢ် တသ့ၣ်ညါတၢ်ဂ့ၢ်တၢ်ကျိၤဘၣ်, ဘၣ်သးမၤပိာ်ဝဲခံ ဘၣ်သးတဲပိာ်ဝဲခံ ဘၣ်သးဟး ဘၣ်သးဟး debate ဝဲညီက့ နသုးခိၣ်နူာ်တမီၣ်န့ၣ်မး, နသုတၢ် နသု အဝဲဒၣ်ပကတဲလဲၣ် နသုတၢ်လဲၤခီဖျိလၢတၢ်ပၢၢ်ဆၢပူၤနာ်က့ နသုဟးအိၣ်ခိးန့ၢ်သုသရၣ် ဟးမၤဝဲပိာ်မုၣ်ဟံၣ်ခီၣ်ထံး ဟးအိၣ်ခိးန့ၢ်ဝဲက့ၤ ဘၣ်ဒီးပှၤမၤမ့ၢ်ဘျဲဝဲဒိးမၤသု, နသုတၢ်လဲၤခီဖျိအိၣ်ကဲကဲန့ၣ်လီၤဒီးလၢကဲသုးတကပၤ သုးနာ်က့ အဝဲဒၣ်ကလဲၣ် အတၢ်သ့တၢ်ဘၣ်အံၤန့ၣ် အိၣ်ဒီဒူၣ်ဒီး တမ့ၢ်လၢသုးလၢလဲၤလၢတၢ်မဲာ်ညါလဲၤခးပယီၤ မ့ၢ်ဧါ. အဃိန့ၣ် လၢသုးက့လွံၢ်ဟီၣ်ကဝီၤအပူၤန့ၣ် ပမ့ၢ်ဘၣ်တဲန့ၣ် ပှၤကညီလၢအမၤလၢအထံကီၢ်ဒီးပှၤကလုာ်အဂီၢ် လၢစးထီၣ်ကဲသုးလံၤလံၤတုၤလၢခဲခဲအံၤန့ၣ် ပှၤကညီလၢအမၤလၢအထံကီၢ်ဒီးပှၤကလုာ်အဂီၢ် အိၣ်ဝဲဒၣ်သုးခိၣ်လ့သ့တဂၤလီၤ. ခဲခဲလၢသုးက့လွံၢ်ဒီတဘ့ၣ်န့ၣ် သုးက့လွံၢ်ဒုးယၤခိၣ်သုးခိၣ်လ့သ့တဂၤလီၤ. မ့မ့ၢ်သုးခိၣ်လ့သ့တဂၤန့ၣ် ပှၤကိးဂၤဒဲးတဲယၤလၢ ပှၤကညီလၢသုးရ့ၣ် 10 မ့ၢ်ဂ့ၤ, သုးရ့ၣ် 7 မ့ၢ်ဂ့ၤ, ပှၤကညီလၢ အဝဲဒၣ်သုးက့ဃုဟဲလီၤမၤသကိးတၢ်မ့ၢ်ဂ့ၤန့ၣ် တၢ်လၢသုးခိၣ်လ့သ့န့ၣ် အဝဲကဲဒၣ်သုးခိၣ်တဂၤလၢ ကမၤတၢ်လၢအထံကီၢ်ဒီးပှၤကလုာ်အဂီၢ်လီၤတံၢ်လီၤဆဲး, ဒီးဂုာ်ကျဲးစၢးဝဲလၢအဂ့ၤကတၢၢ်န့ၣ် ယနၢ်ဟူဘၣ်လၢခိၣ်နၢ်လၢသုးက့လွံၢ်လၢအမံၤမုာ်န့ၣ် အိၣ်မုာ်သုးခိၣ်လ့သ့တဂၤလီၤမး. ဝဲန့ၣ်န့ၣ် ပှၤအါဂၤတဲမးလီၤ. ပှၤအါဂၤမ့ၢ်တဲလီၤဒ်န့ၣ် ပှၤတဂၤန့ၣ် ကဘၣ်မ့ၢ်ပှၤကညီလၢအလီၤတံၢ်လီၤဆဲးလီၤ. တၢ်သုးခိၣ်လ့သ့န့ၣ် လၢညါခါကဲဝဲဒၣ် 201 မ့ၢ် 203 လဲၣ် သုးရ့ၣ်ခိၣ်ခါန့ၣ် အဝဲခးပယီၤမးမးလီၤဒီး လၢခံဝဲဒိးကဲထီၣ်က့ၤအီၤလၢဒုးယၤခိၣ်မး ဟဲက့ၤကဲက့ၤဒုးယၤခိၣ်မး ဖိလ့သ့ၣ်ဂ့ၤ ထိန်းချုပ် က့ၤအီၤ ဒ်သိးဒီးတခးဘၣ်ပယီၤလၢၤဘၣ်န့ၣ် ပှၤဟဲက့ၤဒိးကဲအီၤဒုးယၤခိၣ်အီၤလီၤ. မ့တမ့ၢ်ဘၣ်န့ၣ်မး အတဒိးန့ၢ်ဘၣ်ဒုးယၤခိၣ်မူဒါဒံးဘၣ်. ပှၤသးခိၣ်လၢအဝဲကဟးခးဘၣ်ဒီးတၢ်အဃိသတးန့ၣ် ပှၤဒိးကဲအီၤဒုးယၤခိၣ်ဘျီဒ်န့ၣ် ပှၤထံၣ်သ့အီၤအီၤလီၤ. ဖဲမူဂ့ၤဟဲလီၤ အိးထီၣ်တၢ်ဒုးလီၤ သုးခိၣ်လ့သ့န့ၣ် ဒိးန့ၢ်ဘၣ်က့ၤတၢ်ခွဲးတၢ်ယာ်တစဲးတမှဲၤလၢခးဘၣ်က့ၤတၢ် မ့ၢ်လီၤဒီးခဲခဲဒီး PDF ဖိသ့ၣ်တဖၣ်လၢ NUG တကပၤခီဒ်န့ၣ် ပှၤလဲၤပာ်လီၤလၢသုးက့လွံၢ်ဒီဒူၣ်ဒီထၢခဲခဲလၢကခးဖျိးဝဲဒၣ်ပယီၤသုးမီၤစိရိၤ အဘၣ်မတၤဒ်လဲၣ် NUG နာ်က့ခဲခဲအံၤန့ၣ် အတၢ်တိာ်အိၣ် အတၢ်မုၢ်လၢ်အိၣ်လၢ အကမၤသကိးတၢ်လၢ KNU ခိၣ်နၢ်ကွဲးထူဝ့လၢ မူကျိၤဝဲၤကွာ်တကပၤလၢအမ့ၢ်ဒၣ်ကဘီသန့မ့ၢ်ဂ့ၤ တၢ်ထူၣ်ခူထူၣ်လွဲ တၢ်ခူၣ်ထူခူၣ်လွဲသ့ၣ်တဖၣ်မ့ၢ်ဂ့ၤ လၢတၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ်န့ၣ် အဝဲဒၣ် PDF ဖိသ့ၣ်တဖၣ်လဲၤလီၤန့ၣ် သုးက့လွံၢ်န့ၣ် အပှၤအါထီၣ်ဖဲန့ၣ်ဒီးခးက့ၤတၢ် မ့မ့ၢ်လၢသုးက့လွံၢ်တဖုလီၤန့ၣ် အသုးတအိၣ်နီတဒုဒုဘၣ်. ခဲခဲအံၤန့ၣ် သုးရ့ၣ် 10 ဖိသၣ်အိၣ်တဂၤက့ အဝဲအိၣ်လၢ ယိၤကီၢ်တကပၤလံ အကိးယၤဖိဖဲမ့ၢ်ကတဲဒၣ် သးမၤတပ့ၢ်လၢၤဘၣ် သုးရ့ၣ် 10 နီၤ တဲဒၣ်သးစံၣ်ဖျိးဝံၤလံ သးဟးက့ၤအိၣ်လၢယိၤကီၢ်လံ. သုးရ့ၣ် 10 န့ၣ် အဝဲစံၣ်ဖျိးဒီဒူၣ်ဒီထၢခဲခဲ သုးရ့ၣ်တရ့ၣ်န့ၣ် ပှၤကညီအဂၤ 10 မးတအိၣ်လၢၤဘၣ်. အဝဲဒၣ်သုးက့လွံၢ်သုးရ့ၣ် 10 န့ၣ် ခဲခဲဝဲလဲၤခးတၢ်န့ၣ် ပသုးရ့ၣ် 7 ဘၣ်မနုၤအဃိသးလၢသုးရ့ၣ် 7 လဲၤခးဝဲဒၣ် အဝဲဒၣ်ဝ့ၢ်တူၢ်ရ့ၣ်အဖိးန့ၣ် ဘၣ်မနုၤအဃိသးလၢသုးခိၣ်မူဂ့ၤသ့ၣ်အပှၤတပၣ်ဘၣ်လဲၣ်သုသ့ၣ်ညါ တၢ်လၢသုးခိၣ် သုးရ့ၣ် 7 အသုးရ့ၣ်ခိၣ်န့ၣ် အပျုၢ်လၢမူကျိၤဝဲၤကွာ်က့လီၤ. ဒီးမၤနၢၤအီၣ်ကမျၢၢ်ထံဖိကီၢ်ဖိတပှၢ်လီၤ. ထၢတၢ်ခိတၢ်သွဲညါသးတဆးဘၣ်. ခီဖျိလၢသုးခိၣ်မူဂ့ၤလဲၤလီၤဖဲန့ၣ်ဘျီဒ်န့ၣ် နထၢတၢ်ခိတၢ်သွဲန့ၣ် နတဝးယၤတဝးအဃိသတးန့ၣ် အဝဲတစဲးသုးခိၣ်မူဂ့ၤဘၣ်. လၢတၢ်န့ၣ်အဖီခိၣ်န့ၣ် သုးခိၣ်မူဂ့ၤနာ်က့န့ၣ် အဝဲဒၣ် လၢတၢ်န့ၣ်အဖီခိၣ်န့ၣ် သုးခိၣ်မူဂ့ၤနာ်က့န့ၣ် က့ၤအိၣ်က့ၤလၢအဝဲဒၣ် အဝဲ အသုးရ့ၣ် 27 စ့စ့လ့လ့လံမး ခဲခဲ. ပမ့ၢ်ဘၣ်တဲန့ၣ် ပှၤကညီလၢသုးက့လွံၢ်တကပၤန့ၣ် မ့ၢ်ပှၤကညီလၢပာ်ထီၣ်ထီသးလဲလဲလီၤ. ယတလံၣ်သုဘၣ်. ကဲသိးလၢပှၤထးခီမ့ၢ်လဲၤလီၤန့ၣ် အဝဲသ့ၣ်သးခိၣ်လၢပှၤထးခီကဟံးအဝဲသ့ၣ်စိ အဝဲသ့ၣ်ကမီၤ အဝဲသ့ၣ်သးခိၣ်လၢပှၤထးခီသ့ၣ်တဖၣ်န့ၣ် ကဖျိးစိလၢအဝဲသ့ၣ်ဖီခိၣ်န့ၣ် ပျံၤတၢ်တပှၢ်. မ့ၢ်ဘျီန့ၣ် အဝဲသ့ၣ်တၢ်ဖံးတၢ်မၤခီန့ၣ် တမ့ၢ်လၢအယိအတီနီတခါခါဘၣ်အဃိသတးန့ၣ် အဝဲသ့ၣ်ပျံၤဝဲဒၣ်လၢ သုးက့ဃုသ့ၣ်တဖၣ်ကသ့ၣ်ညါသုးက့လွံၢ်တၢ်အိၣ်သး အဃိန့ၣ် အဝဲသ့ၣ်မၤတဘၣ်သးနီၢ်ဆိ မၤသကိးတၢ်နီၢ်ဆိဘၣ်. မၤတဘၣ်ဘၣ်ခီဖျိလၢဖုဘီတၢ်ဟ့ၣ်လီၤန့ၣ်မး အဝဲသ့ၣ်ဘၣ်မၤနၢ်ကိၤဝဲယဲၢ်န့ၣ်လီၤ. ဝံၤန့ၣ် အဝဲသ့ၣ်ဘၣ်တၢ်ဘၣ် သုးရ့ၣ် 7 လၢသုးရ့ၣ် 10 တကဲလီၤသးဘၣ်. သုးရ့ၣ် 10 လၢသုးရ့ၣ် 12 တကဲလီၤသးဘၣ်. သုးရ့ၣ် 7 လၢသုးရ့ၣ် 12 အီၤဒီးတကဲလီၤသးဘၣ်. လၢသုးရ့ၣ် 27 လၢသုးက့ဃုလဲၤလီၤဒီး အဝဲသ့ၣ်တကဲဘၣ်. နသုကွၢ်ပၠးစၢၤဝဲသုးက့လွံၢ်အတၢ်အိၣ်သးန့ၣ် ယကတဲနၤ အဝဲသ့ၣ်ကဒုးလီၤပှီၢ်သုးပယီၤသုးမီၤစိရိၤလၢတၢ်ကလုၢ်အဖီခိၣ်လီၤ. ဝံၤန့ၣ် ကမၤအီၣ်မူကျိၤဝဲၤကွာ်လီၤ. အဝဲသ့ၣ်မ့ၢ်တလဲၤထီၣ်ခးဝံၤဝဲဒၣ်ဝ့ၢ်မတါအဖိးဘၣ်န့ၣ် ဝဲန့ၣ်န့ၣ် တၢ်ဒုးဝဲန့ၣ် တၢ်ဒုးလၢအကလီကလီလီၤ ယကတဲသု. အဃိန့ၣ် ပာ်သူၣ်ပာ်သးတစဲးဖိ ပှၤသုးက့လွံၢ်ဖိလၢသူၣ်ခုသးခုလၢသုဖိးလီၤန့ၣ် နသုကစၢ်ပှၤကလုာ်မ့ၢ်ပၢသုန့ၣ် ကနးမးဒီးမ့ၢ် online ပၢသုဒံး. ဝံၤန့ၣ် ပှၤဆှၢန့ၢ်အတၢ်ကစီၣ်တခါလၢအမ့ၢ်ဝဲဒၣ် သုးက့လွံၢ်စ့ၢ်ကီးလီၤ. အဝဲတဲဒၣ်လၢ KTLA အကျိၣ်အစ့တအိၣ်ဘၣ်ဟဲလိအီၣ်တၢ်, KTLA ဟဲကျိၣ်အစ့တအိၣ်ဘၣ်ဟဲလိအီၣ်တၢ်န့ၣ် ပဟ့ၣ်လီၤ ဘၣ်လဲၣ် လၢအတၢ်အစ့မ့ၢ်အိၣ်န့ၣ် ဟဲလီၤက့ၤဝဲ အဃိန့ၣ် ပဟ့ၣ်လီၤအီၤ. ဝံၤန့ၣ်တဲဒၣ် ပြောမှာပေါ့ တပ်မဟာ 1 က များများပြားပြား ပြောမှာ ဘာဖြစ်လဲဆိုတော့ အခုက ကျမ များများ သတင်းရလာတယ် တပ်မဟာ 1 က နော် ဘယ်ဗိုလ်ကလည်း များလာတယ် ဘယ်ဗိုလ်က ဟို ယုတ်မာနေတာလဲ ပြည်သူလူထုတွေကို သူတို့ ဘယ်လို လိုက်ပြီးတော့ ဆုံးမနေတာလဲ ရိုက်နေတာလဲ အများ များများပြားပြားပဲ ဒီနေ့လည်း ဟို ကျမ အပွားမယ်ရှိတယ် သူတို့နဲ့ စကားပြောမလို့နော် အဃိသတးန့ၣ် မ့မ့ၢ်လၢ KTLA လဲၤဟံးအီၣ် အဝဲဒၣ်မ့မ့ၢ်လၢ KTLA မ့ၢ်လဲၤလိအီၣ်တၢ်န့ၣ် အဝဲသ့ၣ်ဟ့ၣ်လီၤဝဲဒၣ် အဘၣ်မတၤဒုအဖိသးလဲၣ်န့ၣ် ဘၣ်မတၤဒုအဃိသးလဲၣ်န့ၣ် ဘၣ်ဆၣ်သနာ်က့န့ၣ် မူဂ့ၤလၢလ့သ့န့ၣ် အမၤဒံးတၢ်ဒ်လၢပကတဲလဲၣ် ကမျၢၢ်ထံဖိကီၢ်ဖိအဖီခိၣ်န့ၣ် အဝဲသ့ၣ်န့ၣ် ဟ့ၣ်ဒံးဝဲတၢ်ခွဲးတၢ်ယာ်ဒံးနီၤ. ကဲသိးဒီးလၢပှၤသုးမုၢ်သံၣ်ဘိသ့ၣ်တဖၣ်ရှဲအီၤန့ၣ် အတၢ်ကစီၣ်န့ၣ် မ့မ့ၢ်လၢသုးက့လွံၢ်တီတီလီၤ ခိၣ်နၢ်သ့ၣ်တဖၣ်န့ၣ် ထံဖိကီၢ်ဖိကမျၢၢ်တဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်နီတမံၤနီတခါခါဘၣ် ယတဲနၤ အလီၤသးဘၣ်ဒိဒိၣ်မး. အဃိသတးန့ၣ် ကဲသိးဒီးစဲးကစၢ်တဂၤတဲဝဲဒၣ်အပိစၢ်န့ၣ်မး KTLA ဟဲလိအီၣ်ဒၣ် အဝဲဒၣ်မ့ၢ်န့ၢ်တၢ်ဆီၣ်ထွဲမၤစၢၤဘျီဒုန့ၣ် လဲၤလီၤကဒါ ပယီၤနာ်က့ဟဲလိအီၣ်ဒၣ် တုၤလၢခံအသုးခိၣ်သုးနၢ်မ့ၢ်ဆၢန့ၢ်အဝဲသ့ၣ်လါလဲဘျီန့ၣ် ဟဲလီၤကဒါတဲဝဲဒၣ် ဟဲလီၤကဒါဝဲ. မ့မ့ၢ်လၢကီၢ်သူလ့ၤအသုးလၢအမ့ၢ်ဝဲဒၣ် KNU အသုး KNLA လၢ KNDO န့ၣ် မ့ၢ်ဟဲလိအီၣ်ဒၣ်န့ၣ် နဘၣ်ဟ့ၣ်လီၤ နမ့ၢ်တဟ့ၣ်လီၤဘၣ်န့ၣ် အထီၣ်နခိၣ်လၢကျိ ဒီးထီၣ်နခိၣ်လၢကျိမ့ၢ်ဝံၤန့ၣ် ဖဲအယ့ၢ်ပူၤန့ၣ် နဆိကမိၣ်လၢခဲလီၤကမၣ် တဟဲလီၤဒၣ်ဘၣ်အဘျီအါဘျီန့ၣ် တဘၣ်သးဟ့ၣ်လီၤဘၣ်. ပမ့ၢ်တဘၣ်သးဟ့ၣ်လီၤဘၣ်န့ၣ် အတဲလၢသုအဲၣ်ဒိးသုခိၣ်သၣ်ဃံလီၤမၢ်န့ၣ် နသုက့ၤကွၢ်ကဒါဝဲဒၣ်န့ၣ် ပယီၤဒၣ်လဲာ်မးန့ၣ် ပယီၤဒၣ်လဲာ်နီၤ ပယီၤဒၣ်လဲာ်န့ၣ် လဲၤဟံးအီၣ်ပပှၤကလုာ်အတၢ်န့ၣ် အလါဘၣ်အန့ၣ်လါလဲန့ၣ် လဲၤလီၤက့ၤဝဲအကမၣ်. KTLA အမ့ၢ်ဝဲဒၣ်လၢပှၤတဲလၢတမျူးတမျၢ်တဖုန့ၣ်မးန့ၣ် လဲၤလိအီၣ်ဒၣ်န့ၣ် ပှၤဟ့ၣ်လီၤဒံး မ့မ့ၢ်လၢ KNLA KNDO မ့ၢ်လဲၤလိအီၣ်ဒၣ်န့ၣ် ပှၤတဟ့ၣ်လီၤလၢၤဘၣ်. အဘၣ်လဲၣ် အဝဲသ့ၣ်တလဲၤလီၤဝဲဒၣ်ဒီး အီၣ်ကလီဘၣ်တၢ်ဒီး ပှၤဆါနာ်က့ ပှၤအီၣ်ဘၣ်လၢ ပှၤဆါလၢနာ်က့ ပှၤအီၣ်ဘၣ်လၢအဘျဲၣ်အစဲၣ်လီၤဒီး နလဲၤလိအီၣ် မ့မ့ၢ်လၢနမ့ၢ်လဲၤလိအီၣ်ဖုတဘျီ အဝဲဒၣ်ယဲၢ်မၢဃုမၢ သၢဘျီလွံၢ်ဘျီဒ်ပှၤအမျးလၢာ်လံတမ့ၢ်ယၤ. အဃိသတးန့ၣ် မ့မ့ၢ်လၢ KNA လၢ KNDO ဒ်န့ၣ် အမၤထီၣ်အသးဒ်န့ၣ် ပှၤတဲဆၢတဘူၣ်ဘၣ်. ပှၤမ့ၢ်တဲဆၢန့ၣ် အတဲဝဲဒၣ်ဒ်လဲၣ်နသ့ၣ်ညါ, သုအဲၣ်ဒိးသုခိၣ်သၣ်ဃံလီၤမၢ်တဲဝဲဒၣ်. အတၢ်အိၣ်မူ ဝံၤလီၤန့ၣ် ယကဟ့ၣ်လီၤသုတၢ်အဒိတခါ, တၢ်နီၢ်ကီၢ်လီၤ. တၢ်လၢယတဲဒၣ်သ့ၣ်တဖၣ်အံၤန့ၣ် တၢ်နီၢ်ကီၢ်လဲၤလဲၤလီၤ. ပှၤဝ့ၢ်မတၤတနီၤနီၤန့ၣ် အကျိၣ်အိၣ်စ့အိၣ်, အကျိၣ်အိၣ်စ့လီၤန့ၣ် ဘၣ်သးက့ၤအိၣ်လၢဟံၣ်အဃီဘၣ်လဲၣ် ထံၣ်ယၤလၢဝ့ၢ်မတၤဖိန့ၣ် ပှၤတထီၣ်လၢၤဘၣ်. မ့ၢ်ယၤ ပှၤပတုာ်တၢ်ဒုးလံ. ဘၣ်ဆၣ်သနာ်က့ ခီဖျိလၢဘိသ့ၣ်တဖၣ်အါ, ပှၤသီဝဲဒၣ် မါသ့ၣ်တဖၣ်န့ၣ်အါနီၤ, မါသ့ၣ်ဘိသ့ၣ်တဖၣ်န့ၣ် အအါအဃိသတးန့ၣ် ပယီၤဒီးဆဲဆဲ, ကီၢ်သူလ့ၤသုးအီၤဒီးဆဲဆဲ, PDF အီၤဒီးဆဲဆဲအဃိသတးန့ၣ် အဝဲသ့ၣ်က့ၤလၢ အဝဲသ့ၣ်က့ၤလၢအဝဲသ့ၣ်ကစၢ်တၢ်လီၢ်နာ်က့န့ၣ် အဝဲသ့ၣ်မၢဝဲဒၣ် PDF လဲၤရှင်းန့ၢ်က့ၤအဘိ, အဝဲသ့ၣ်တရှင်းဘၣ်. ဘီဒ်န့ၣ် အဝဲသ့ၣ် PDF တရှင်းဘၣ်. မၢကီၢ်သူလ့ၤလဲၤရှင်းက့ၤအဘိ, ကီၢ်သူလ့ၤတရှင်းဘၣ်. ကီၢ်သူလ့ၤလၢအမ့ၢ်ဒၣ် KNLA လၢ KNDO နီၤ, တရှင်းဝဲဒၣ်ဘၣ်. မတၤတဂၤလၢလဲၤရှင်းန့ၢ်ဝဲဒၣ်ကမျၢၢ်လၢအက့ၤအိၣ်က့ၤလၢဝ့ၢ်မတၤသ့ၣ်တဖၣ်အဘိလဲၣ်. ပယီၤသုးလဲၤရှင်းန့ၢ်က့ၤဝဲ ပယီၤသုးနီၤ, ပယီၤသုးလၢအဝဲသ့ၣ်တဲဝဲဒၣ်လၢ အဝဲဒၣ် အာဏာရှင်မင်းအောင်လှိုင် ထွံၣ်မတၤဒု ထွံၣ်ထွံၣ်ဘျီၣ်မဲာ် ထွံၣ်တရံးဆၣ် ထွံၣ်တဒူၣ်န့ၣ် လဲၤရှင်းန့ၢ်က့ၤဝဲဒၣ် အပှၤကလုာ်အဘိ. ပှၤကညီလၢက့ၤအိၣ်လၢဝ့ၢ်မတၤန့ၣ် ပယီၤသုးလဲၤရှင်းန့ၢ်က့ၤဝဲဒၣ်အဘိ. သုက့ၤဆိကမိၣ်ပၠး ခဲခဲအံၤန့ၣ် ပှၤကထံၣ်လၢပယီၤသုးဂ့ၤမ့ၢ် နသုကီၢ်သူလ့ၤသုးလၢသုတဲလီၤသုသးလၢသုကဲဝဲဒၣ် သုဒီသဒၢသုပှၤကလုာ်လဲၣ်. ဟါ ခဲခဲအံၤန့ၣ် ပှၤသ့ၣ်တဖၣ်န့ၣ် က့ၤအိၣ်န့ၣ် ပှၤရှင်းန့ၢ်အီၤဘိန့ၣ် ပယီၤသုးလဲၤရှင်းန့ၢ်ဝဲ, ပယီၤသုးလဲၤရှင်းန့ၢ်ဝဲဒၣ်ကမျၢၢ်အဘိ, သုက့ၤဆိကမိၣ်ပၠးစ့ၢ်. ယကတဲနၤ, ပယီၤသုးနာ်က့အဖိအိၣ်ဖဲသဝီပူၤန့ၣ် အဖိအိၣ်ဖဲန့ၣ်နာ်က့နီၤ, ဟဲလီၤအီၣ်တၢ်လၢသဝီကျါ ဟဲကဲသကိးလၢပှၤသဝီဖိဒီဒူၣ်ဒံးတၢ်နံၣ်ယံာ်လံ, 27 နံၣ်အတီၢ်ပူၤ, အဝဲဒၣ်သုးက့လွံၢ်တခးပယီၤနီတဘျီဘျီ, မ့ၢ်ဧါ. ပယီၤသုးအီၤဒီးဒီသကိးက့ၤလၢအဝဲဒၣ်ဟၢကမျၢၢ်လၢာ်လံ, ကမျၢၢ်အီၤဒီးဒီသကိးလၢပယီၤလၢာ်လံ, လီၤထီၣ်ဒံးထီၣ်ဖိတနီၤမးအိၣ်ဒံး. ဘၣ်ဆၣ်နာ်က့အလီၤသမျီတခါခီဒ်န့ၣ်, အဝဲသ့ၣ်ကဲဝဲဒၣ်သုးတဖုလၢဒီသဒၢပှၤတဖုန့ၣ်ဒီး ပှၤတဖုန့ၣ်မၢလဲၤရှင်းန့ၢ်ဘိလၢကက့ၤအိၣ်တၢ်လီၢ်တၢ်ကျဲမးတရှင်း ပယီၤသုးဟဲရှင်းန့ၢ်ဝဲဒၣ်န့ၣ် သုဆိကမိၣ်ပၠးမး. အန့ၣ်န့ၣ် အကမျၢၢ်န့ၣ် အကမျၢၢ်န့ၣ်လီၤလၢပယီၤသုးအစုပူၤလံန့ၣ်, အကမျၢၢ်န့ၣ်အလီၤလၢပယီၤသုးအစုပူၤ ပယီၤသုးအဝဲဒၣ်အကွ့ပူၤလံ. နမ့ၢ်ဆိကမိၣ်ထံထံန့ၣ် အလီၤပျံၤရၤမး အဝဲသ့ၣ်မၤတၢ်န့ၣ်, အကမျၢၢ်မ့ၢ်လဲၤလၢပယီၤသုးအကွ့ပူၤလၢပျီလူၤပယီၤသုးအီၤထံၣ်ဂ့ၤပယီၤသုးခဲလၢာ်န့ၣ်, အဝဲသ့ၣ်အ့ၣ်ကလူသံနီၤမး. ယစံးဝဲဒၣ်မုၢ်ဂၤတဒူၣ်န့ၣ် ယတဲအီၤသုက့ၤထီၣ်အိၣ်လၢဝ့ၢ်မတၤန့ၣ် မတၤတဂၤရှင်းန့ၢ်သုဘိလီၤ. တဲဒၣ်ပမၢကီၢ်သူလ့ၤသုးတန့ၢ်, ပဘၣ်မၢဝဲပယီၤသုးန့ၣ် ပယီၤသုးလဲၤရှင်းန့ၢ်ဝဲဒၣ်အဝဲသ့ၣ်ဘိန့ၣ်, ပယီၤသုးထံၣ်အဝဲသ့ၣ်မး ပယီၤသုးမးတမၤသံအဝဲသ့ၣ်ဘၣ်န့ၣ်, သုက့ၤဆိကမိၣ်ပၠးမးန့ၣ်, တၢ်အိၣ်မူ, တၢ်အိၣ်မူလၢသုးက့လွံၢ် ဒ် တၢ်မၤဟးလၢ ဝ့တူရ့ဖိဝါန့ၣ် အဝဲဒၣ် ပယီၤသုးန့ၣ်သံဝဲဒၣ် 17 ယောက်နီၤ, စစ်ကောင်စီက ဟို 17 ယောက်သေတယ်, 30 အပေါ်ကနေ ပြေးလို့တယ်နော်, အဝဲစံၣ်ဖျိးမး 30 ဘျဲၣ်န့ၣ် စံၣ်ဖျိး, အဝဲဒၣ်အသံတၢ် 17 ဂၤ န့ၣ် အဝဲသ့ၣ်န့ၢ်ဒၣ်ပှၤကျိန့ၣ် ဘၣ်ယၤ 11 ခိၣ်ဘၣ်ဒီး အလၢကျိချံကျိသၣ်သ့ၣ်တဖၣ်န့ၣ် န့ၣ် ကၠီအဲၣ်နၤတဲဒၣ်ပှၤသံလၢပျီ, ကွၢ်ကၠီအဲၣ်နၤတၢ်အိၣ်မူန့ၣ် ပတၢ်အိၣ်ပှၤဟးမၤပှၤပိာ်မုၣ်လၢ ယိၤကီၢ် ပှၤက့ၤမၤပိာ်မုၣ်လၢထံခါထၣ်ထံခံဝံၤ အကလဲၤကျၢမတၤဒုကစီၣ်လဲၣ်, ဟးတဲကြီဝဲဒၣ်တၢ်န့ၣ် အဃိန့ၣ် လၢပပှၤကလုာ်သ့ၣ်တဖၣ်အတၢ်ကယူၢ်ဆၢမူ မၤဒီသဒၢအပှၤကလုာ်သ့ၣ်တဖၣ်န့ၣ် နအိၣ်ခိးကွၢ်ပၠး အဝဲသ့ၣ်မ့ၢ်စဲးလဲၤစဲးလဲၤယဲန့ၣ် အပှၤကလုာ်န့ၣ် အဝဲကလဲၤဒၣ်လၢပယီၤအိၣ်တကပၤလီၤ. ဘၣ်လဲၣ် ကဲကဲ ပယီၤမၤစၢၤ ပယီၤက့ၤမၤစၢၤလၢအဝဲသ့ၣ်န့ၣ် ဆိကမိၣ်ပၠးစၢ် ပယီၤလဲၤရှင်းန့ၢ်ဝဲဒၣ်ပှၤဒူၣ်န့ၣ်အဘီ ကီၢ်သူလ့ၤသုးမး ဆ့ၣ်နီၤအီသံးလူအဝဲဒၣ် အဝဲသ့ၣ်စၢၤပူၤတဒုတဒု ပှၤမၢအဝဲသ့ၣ်အဆၢကတီၢ်န့ၣ် သုအိၣ်ခိးကွၢ်ပၠး သုးက့လွံၢ်န့ၣ် 3 လါ 4 လါအတီၢ်ပူၤ တခးတၢ်လၢၤဘၣ်. သုကမ့ၢ်တနာ် အိၣ်ခိးကွၢ်ပၠး ဒီးယတဲနၤ အဝဲလီၤသမျီမး, ဖဲယတဲအီၤဒီး ပှၤလဲၤရှင်းန့ၢ်သုဖိလၢပယီၤ ပယီၤတမၤသံသု ဒီးပယီၤတဒူၣ်အံၤ ပထံၣ်ဘၣ်အီၤမးလီၤဒီးတဲဒၣ် ပယီၤမၤသံဝဲ ပယီၤရှင်းန့ၢ်ပဘိ တဲဝဲဒၣ် ပဟးက့ၤအိၣ်လၢပဟံၣ်လံတဲဒၣ် ဟးအိၣ်စံၣ် စ့ၣ်ပ့ၤစီၤတကဲလၢၤတဲဝဲ နဆိကမိၣ်ပၠးမး, အဝဲသ့ၣ်သွံလီၤအပှၤကလုာ်လၢပှၤကျါအံၤ, အဝဲသ့ၣ်သ့ၣ်ညါလၢကဘၣ်ထီၣ်ဝဲဒၣ်တၢ်ခိတၢ်သွဲ အဝဲသ့ၣ်သ့ၣ်ညါလၢကဘၣ်မၤသံဝဲဒ်လဲၣ် အတၢ်မ့ၢ်တဲတၢ်မ့ၢ်တၢ်တီ အဝဲသ့ၣ်သ့ၣ်ညါဝဲဒၣ်လၢ အဝဲဒၣ် အဝဲသ့ၣ်အတၢ်ခွဲးတၢ်ယာ်လီၤ အဝဲသ့ၣ်သ့ၣ်ညါဘၣ်ဟ့ၣ်ကမျၢၢ်တၢ်ခွဲးတၢ်ယာ်အိၣ်ယံၤန့ၣ် အဃိန့ၣ် ဝဲန့ၣ်သုးက့လွံၢ်အတၢ်အိၣ်မူ, အအံၤတနံၤညါအံၤန့ၣ် ပှၤဆှၢန့ၢ်အတၢ်ကစီၣ်, ပှၤကညီလၢသ့ၣ်ညါတၢ်လီၢ်တၢ်ကျဲတခါအံၤန့ၣ် သုးက့ဖဲလဲၣ်န့ၣ် တဲကျၢယၤတစဲးဖိနီၤ, အဝဲယက့ၤဆှၢန့ၢ်ကဒါဖါတံၢ်တဂၤန့ၣ် အဝဲတၢ်ကလုၢ်ဒီး အဝဲတတဲဆၢယၤဘၣ်, အဝဲဒၣ်လၢတၢ်လီၢ်ဖဲလၢ ဒီးအဝဲသ့ၣ်ဘၣ်သးကဲမ့ၢ်အီၤလဲၤထွံၣ်ဝဲသ့, ပှၤတဒူၣ်န့ၣ် မ့ၢ်အီၤလဲၤမး ပျဲၢ်သးသးတဲဝဲဒၣ်မးတဘူၣ်ဒီး ပနၢဖိကျိန့ၣ်အိၣ်ဖဲလဲၣ်နီၤ, ပ့ၢ်ဆှါမီန့ၣ်အိၣ်ဖဲလဲၣ်, ပနၢဖိကျိန့ၣ်အိၣ်လၢသုးက့မနုၤလဲၣ်, လၢပ့ၢ်ဆှါမီန့ၣ်နီၤ, တနံၤညါအံၤ တနံၤညါဖဲမုၢ်ကဝဲဟဲထီၣ်ဆှၢန့ၢ်အတၢ်ကစီၣ်ဖဲလၢယတဲတၢ်ကစီၣ်လၢဂီၤခီတခါဝံၤန့ၣ် ဝဲဟဲထီၣ်တဲဒၣ်ဖိဒိၣ်မုၣ်ဧၢ တဲဒၣ်တဲလီၤလၢတၢ်ကစီၣ်ပူၤမ့ၢ်ချ့, ဒီးပလိၣ်ဘၣ်စ့ၢ်ကီးသုးမုၢ်သံၣ်ဘိသ့ၣ်တဖၣ် ပလိၣ်ဘၣ်စ့ၢ်ကီးဝဲဒၣ် ကမျၢၢ်သ့ၣ်တဖၣ် လၢတၢ်ထုကဖၣ် လၢသုကသ့ၣ်နီၣ်လၢတၢ်ထုကဖၣ်မ့ၢ်နီၤ, ဘၣ်မနုၤအဃိသးလဲၣ်န့ၣ် တၢ်လီၢ်လၢအမ့ၢ်ဝဲဒၣ်ပနၢဖိကျိဒီးပ့ၢ်ဆှါမီန့ၣ် တဲဝဲဒၣ် ခဲခဲအံၤန့ၣ် ပယီၤသုးဟဲထီၣ် ပယီၤသုးဟဲထီၣ်န့ၣ် အသူဝဲဒၣ်ကမျၢၢ်, သူဝဲဒၣ်ကမျၢၢ်န့ၣ် ဒိးလဲၤဒၣ်ကမျၢၢ်လၢတၢ်မဲာ်ညါ, အဝဲသ့ၣ်န့ၣ် ဟဲထီၣ်လၢတၢ်လီၢ်ခံ, ဒ်သိးဒီးပှၤမ့ၢ်ကစၢ်သးဝးခးအဝဲသ့ၣ်တဘူၣ်ဘၣ်န့ၣ်, အဃိသတးန့ၣ် က့ၤကွၢ်ကဒါက့ၤ ပယီၤန့ၣ် အဝဲမၤနၤလၢစ့ၣ်ယ့မ့ၢ်တန့ၢ်ဘၣ်န့ၣ် အမၤနၤလၢကလံၤကစ့ၣ်ယ့ အဝဲဒၣ်အဃိသတးန့ၣ် အမၤနၤလၢကလံၤကစ့ၣ်ယ့, အဝဲမၢဒၣ် ပြည်သူ လဲၤလၢတၢ်မဲာ်ညါ, အဝဲသ့ၣ်ဟဲထီၣ်လၢတၢ်လီၢ်ခံ, အဝဲသ့ၣ်တၢ်အံၤန့ၣ် ကမၤဝဲဒၣ်ဒ်သိးဒီးလၢညါခါ, အဝဲဒၣ် ထွံၣ်ဖးဝံကၠိအစိၤ, ဒီးအဝဲဒၣ် ဖဲလဲၣ် မဲာ်တဝီ, မဲာ်တဝီအတၢ်ဒုးလၢထွံၣ်ဖးဝံကၠိအတၢ်ဒုးန့ၣ် လၢညါခါနာ်က့ အဝဲသ့ၣ်မၤဝဲဒ်န့ၣ်လီၤ. ဘၣ်မနုၤအဃိသးလၢမဲာ်တဝီလီၤလဲၣ်, ဘၣ်မနုၤအဃိသးလၢ ထွံၣ်ဖးဝံကၠိ အဝဲဒၣ်အတၢ်ဒုးန့ၣ် ပှၤကညီဖိသ့ၣ်တဖၣ်ဘၣ်နီၢ်စိၤလဲၣ်. ခီဖျိလၢအဝဲသ့ၣ်ဆှၢထီၣ်ဒၣ်ကမျၢၢ်လၢတၢ်မဲာ်ညါ, ဒီးတကးဒံးဘၣ်န့ၣ် ကမျၢၢ်န့ၣ်ပၣ်ဃုာ်လၢမိၢ်ဒံၣ်မိၢ်ဒၢ, ကမျၢၢ်န့ၣ်ပၣ်ဃုာ်ဝဲဒၣ်လၢ အဝဲဒၣ် သူၣ်က့သးပှၢ်သ့ၣ်တဖၣ်န့ၣ် အဃိသတးန့ၣ် ပှၤသုးဖိန့ၣ် ခးဝဲတဘူၣ်ဘၣ်, ခးဝဲတဘူၣ်န့ၣ် ဘၣ်နီၢ်စိၤနီၢ်စိၤနီၢ်စိၤဘျီဒီး ပှၤဟံးန့ၢ်ဝဲဒၣ်အတၢ်လီၢ်တၢ်ကျဲန့ၣ်, ခဲခဲအံၤန့ၣ် ပယီၤသိဝဲဒၣ်စ့ၣ်ယ့တခါန့ၣ်လံ. KNU မ့ၢ်ဘၣ်သးဒုးတၢ် ပျဲပျဲသးသးဒီးဒုး, မ့ၢ်တဘၣ်သးဒုးတၢ် ပျဲပျဲသးသးဘၣ်ခီဒုန့ၣ် မုၢ်တနံၤအဝဲသ့ၣ်မ့ၢ်ဒိးန့ၢ်ဘၣ်က့ၤ democracy အဝဲဒၣ် မ့ၢ်ဒိးန့ၢ်ဘၣ်က့ၤ federal democracy ဘျီဒုန့ၣ် NUG ပၢကဒါဒီး KNU, KNU က့ၤပၢကဒါ NUG န့ၣ်ဝံၤလီၤ. လၢသုကဘၣ်ပၢက့ၤဝဲဒၣ် ကမျၢၢ်ထံဖိကီၢ်ဖိန့ၣ် တအိၣ်လၢၤဘၣ်. အဘၣ်လဲၣ် အသံလၢာ်လံ. ဘၣ်မၤပျဲပျဲသးသးခါ ပှၤဒုးပျဲပျဲသးသးခါတဒုးဒီး အိၣ်ခိးဒၣ်လၢမ့ၢ်အီၤလဲၣ် အဝဲအတၢ်ကူၣ်ခဲထီၣ်တခါတခါ ခဲခဲန့ၣ် သုကမျၢၢ်န့ၣ် ဘၣ်လဲၤလၢတၢ်မဲာ်ညါ, အအံၤသုခးက့ၤသုကမျၢၢ်မ့ၢ်တဘူၣ်ဘၣ်လီၤန့ၣ် သုကဘၣ်ဟ့ၣ်အရှုံးနီၤနီၤ. သုသ့ၣ်ညါ ခဲခဲန့ၣ် ပ့ၢ်ဆါမီလၢ ပနၢဖိကျိန့ၣ် အဝဲသ့ၣ်စးထီၣ်ဝဲဒၣ်လံ. အဝဲသ့ၣ်စးထီၣ်ဟဲထီၣ်ဒၣ်လၢမဟါကဂီၤခီန့ၣ်လံ. အဝဲသ့ၣ်စးထီၣ်ဟဲလၢမဟါကဝီၤခီန့ၣ်လံ. အဃိန့ၣ် အဝဲ ပှၤကစးထီၣ်မၤပှၤယဲကဲန့ၣ်လီၤ. ခဲကဲလၢကရ့ၣ်နံၤကီၢ်နာ်က့ ပယီၤသုးမီၤစိရိၤက့ၤန့ၢ်ကဒါက့ၤအဝ့ၢ်ခံဖျၢၣ်ညါမုၢ် လၢပကဘၣ်န့ၢ်အါထီၣ်ပတၢ်လီၢ်တၢ်ကျဲ, ပကဘၣ်န့ၢ်အါထီၣ်ကဒါပတၢ်လီၢ်တၢ်ကျဲ, ပကဘၣ်မၤဂ့ၤထီၣ် ကဲသိးလၢပကန့ၢ်အါထီၣ်တၢ်ခွဲးတၢ်ယာ်ခီ, ခဲခဲန့ၣ် ပတၢ်ခွဲးတၢ်ယာ်လီၤဆှးဒီဒူၣ်. ကရ့ၣ်နံၤနာ်က့ဝဲက့ၤ မ့ၢ်အီၤလဲၣ်က့ၤဟံးန့ၢ်ကဒါဝ့ၢ်ခံဖျၢၣ် ဝံၤန့ၣ် အဝဲ ကရင်ပြည်နယ် လၢပှၤကညီကီၢ်ပူၤဒီးခီဒုန့ၣ် မ့ၢ်အီၤလဲၣ်ဆှၢထီၣ်ပှၤဖျိဖျိဖျိ ဖျိကွ့ၢ်ကွ့ၢ်လီၤ. ဖျိကွ့ၢ်ကွ့ၢ်လီၤ. ဖဲလဲၣ် အီစံယါစ့ၣ်ကၠီပှၤထုးလီၤဆှးသး, အီစံယါစ့ၣ်ကၠီပှၤန့ၣ် ဟဲထီၣ်စဲးသး တစဲးဖိလၢလၢန့ၣ် ဟဲတရံးကျဲအီၤပှၤတထံၣ်ဘၣ်. ဘၣ်ခဲခဲနာ်က့ ပှၤသူကမျၢၢ်လၢတၢ်မဲာ်ညါ ပှၤဟဲလၢတၢ်လီၢ်ခံန့ၣ် အိၣ်ခိးကွၢ်ပၠး, နသုတၢ်ဒုးတၢ်ယၤန့ၣ် သုတမ့ၢ်ပျၢ်သးခဲခဲဘၣ်န့ၣ် သုကလဲၤပျၢ်သးလၢမုၢ်မတၤဒုတနံၤန့ၣ်လဲၣ်န့ၣ် ပကအိၣ်ခိးကွၢ်ပၠး. မုၢ်တနံၤလၢသုပျၢ်သးန့ၣ် သုကမျၢၢ်သံလၢာ်လံ. နသု federal democracy မ့ၢ်န့ၢ်နာ်က့န့ၣ် န federal democracy န့ၣ် ပၢလီၤက့ၤန federal democracy န့ၣ် သုတလိၣ်ပၢကမျၢၢ်သံလၢာ်လံဒီး ကနဲၣ်လၢနသုဟးထၢသုး သုဟးထၢတၢ်ခိတၢ်သွဲ သုဟးမၤကနၢၤကမျၢၢ်ထံဖိကီၢ်ဖိန့ၣ် သု democracy တန့ၢ်ဘၣ်န့ၣ် သုကမျၢၢ်သံလၢာ်လီၤ ယတဲသု. ကမျၢၢ်န့ၣ် မၤ နကွၢ်စၢ်ကၢလီၤလၢ ဝ့ၢ်တူၢ်ရ့ၣ်အဖိနာ်က့ ကမျၢၢ်ကၠီၤမ့ၢ်ကၠီၤထံ မၤဟ့ၣ်လီၤသးလဲလိာ် ဘၣ်ဆၣ်နာ်က့ ပှၤမၤတၢ်ပၢၢ်ဆၢန့ၣ် အဖျါလၢပှၤခးတၢ်ဖိတဒူၣ်န့ၣ်လီၤ. မ့ၢ်လၢကမျၢၢ်တဖျါလၢမၤလၢတၢ်ပၢၢ်ဆၢလၢၤဘၣ်. သုးက့ဃုနာ်က့ အီစံယါစ့ၣ်ကၠီကဟဲ အီစံယါစ့ၣ်ကၠီဟဲထီၣ်ကီး အီစံယါစ့ၣ်ကၠီဟဲထီၣ်ထံအီၤန့ၣ် ပှၤကမျၢၢ်သ့ၣ်တဖၣ်န့ၣ် ဃူတံၢ် မြဝတီ ထီၣ်ဒီးမြဝတီဒီး ကမျၢၢ်ကဟဲ ကမျၢၢ်ကၠီၤမ့ၢ်ကၠီၤထံ ကမျၢၢ်ညါန့ၣ် လီၤဘှံးလီၤတီၤ ကမျၢၢ်မးန့ၣ် စုတိာ်မဲာ်ဘျီၣ်မးအိၣ်ဒံးလၢကၠီၤမ့ၢ်တဒူၣ်န့ၣ်လီၤ. မ့တမ့ၢ်လဲၤလၢတၢ်မဲာ်ညါဘၣ်. ကၠီၤမ့ၢ် န့ၣ်ဟ့ၣ်လီၤသး ဘၣ်ဆၣ်နာ်က့ မြဝတီန့ၣ် ကဲထီၣ်မတၤဒုလီၤ. ကဲထီၣ်တၢ်နီတမံၤ ကဲထီၣ်တၢ်ကလီကလီ ကဲသိးဒးဘီသ့ၣ်န့ၣ် ကဲသိးဒးဘီသ့ၣ် အဲၣ်စ့ဝါသ့ၣ်န့ၣ် ပှၤတဲလၢဒုးတၢ်ဖျဲးနာ်က့ မြဝတီပူၤန့ၣ် အဝဲသ့ၣ်လဲၤကွံာ်လီၤဘိမ့ၢ်တဘူၣ်ဘၣ်န့ၣ် ပကိးလၢသုးခိၣ်နာ်က့အလၤကါလီၤ. အဘၣ်မတၤဒုအဃိသးလဲၣ်. အဝဲသ့ၣ်န့ၣ် ခီဖျိလၢ ပခိၣ်ပနၢ်မၤကဲန့ၣ် ပခိၣ်ပနၢ်မၤကဲန့ၣ် ခဲခဲအံၤန့ၣ် ပှၤဒုးတၢ်အဆၢကတီၢ် ပှၤတလူၤပိာ်ထွဲပှၤခိၣ်ပှၤနၢ်အတၢ်စံးတၢ်ကတိၤလၢတဘၣ်တပိၤဘၣ်လၢ mafia တၢ်ဖံးတၢ်မၤကျဲနီတဂၤဘၣ်. ဖဲလဲၣ်မးမိၢ် ဗိုလ်ချုပ်သဲးဒိၣ်မ့ၢ်စဲန့ၣ်န့ၣ် မးမိၢ်လဲၤဒ်လိာ်ဝဲ, ဗိုလ်ချုပ်သဲးအိၣ်လဲၣ်စဲ, ဗိုလ်ဒါဘီအိၣ်လဲၣ်လဲၣ်စဲ, ဗိုလ်ဟၢစီၤကီၢ်လဲၣ်လဲၣ်စဲ, နလဲၣ်မ့ၢ်စဲန့ၣ်, သ့လၢ, နလဲၣ်စဲဒၣ်ပစၢ်ယါဒဲး, အဲၣ်စ့ဝါအိၣ်ပ့ဝ့ၤလဲၣ်, ရွှေကုက္ကို နောက်တစ်ခေါက် ပြန်ပေးဝေလိုက်, သူအသက် ပြန်လာမလားဆိုတာ အဲၣ်စ့ဝါအိၣ်ပ့ဝ့ၤလဲၣ်, အဲၣ်စ့ဝါ တော်တော်လေး တော်တယ်ဆို, တော်တော်လေး ပြတ်သားတယ်ဆို, အေး ပေးဝေ, အဲၣ်စ့ဝါအိၣ်ဝဲပ့ဝ့ၤနီၤ, တခြားလူ မပေးဝေနဲ့ သိလား. ကရင်ပြည်နယ်က အဲၣ်စ့ဝါ ပြတ်သားဆုံးဆိုတော့ ကရင်ပြည်နယ်မှာ ငါတို့ တိုက်စရာ မလိုတော့ဘူး, ငါတို့ KTLA လည်း တိုက်စရာ မလိုတော့ဘူး, KNLA လည်း တိုက်စရာ မလိုတော့ဘူး, PDF ငါတို့ ကရင်ပြည်မှာရှိတဲ့ PDF လည်း တိုက်စရာ မလိုတော့ဘူး, ဘာဖြစ်လို့လဲ, အဲၣ်စ့ဝါ hero ဖြစ်နေလို့လေ, အဲ့ဒီ ကော့တူးလေမှာ, အဲၣ်စ့ဝါ ပေးတိုက်, တပ်မဟာ 1 ကနေ တပ်မဟာ 9 ထိ ပေးတိုက်, ပြတ်သားတဲ့ ခေါင်းဆောင်လေ, ကောင်းမှကောင်းနော်, ကောင်းတဲ့ ခေါင်းဆောင်ဆို, အေး, နင် ပေးတိုက်ပါလား, နင်ရဲ့ ကြေးစားတပ်ကို နင် ပေးတိုက်ပါလား, သိလား, ဒီ PDF တွေလည်း ဟို, ဒီ PDF တွေလည်းလေ, ဦးနှောက်မရှိတာ အများကြီး, NUG လက်အောက်ခံမှာနေတဲ့ PDF တွေကလေ, ဦးနှောက်မရှိဘူး, ဒီ KNLA စစ်သားလိုမျိုးပဲ, သူတို့ ဦးနှောက်မရှိဘူး, KNLA စစ်သားလည်း ဦးနှောက်မရှိဘူး, NUG လက်အောက်ခံ PDF လည်း ဦးနှောက်မရှိဘူး, ငတောတွေ, တောသက်သက်, KNU ကတော့ သူတို့သားသမီး သူတို့အတွက်ဆိုရင် ဟိုး ထိုင်းပြည်မှာ နေတယ်, အေးအေးဆေးဆေး, သူများသားသမီးဆိုရင် ထိုင်းကျောင်းမှာလား ဘယ်မှာလဲ သူများပေးထားတယ်, PDF လည်း ဒီလိုပဲ, NUG လက်အောက်ခံ PDF တွေနော်, ဦးနှောက်မရှိဘူး, ငတောတွေ, အခုက NUG ခေါင်းဆောင်တွေ, NUG ဆရာဝန်တွေ, NUG ဘာလဲ, ဝန်ကြီးချုပ် ဘာချုပ်လဲ မသိဘူး, ဒီအမေရိကန်, ဒီ Australia မှာ မဲမဲပြားလာတယ်, သူများမိသားစုနဲ့ သူများလာတယ်၊ သူများသားသမီးက university အကောင်းစား သူများထားလိုက်တယ်၊ အဲ့ နိုင်ငံခြားကျောင်း သူများထားလိုက်တယ်၊ ဒီ ငတုံး PDF NUG လက်အောက်ခံတွေကတော့ ဟိုမှာ အငတ်ခံရနော်၊ အငတ်ခံရ၊ မျက်စိပျက်၊ အသက်လည်းပေး။ သိလား၊ နင်တို့က ငတုံး၊ နင်တို့ကလည်း NUG အစိုးရ နင်တို့ကို အသုံးစားတာ၊ အသုံးချခံရတာ နင်တို့နော်။ သူများကို နင်ပြန်ကြည့်လေ၊ နင်တို့ပြန်ကြည့်။ KNU နဲ့ NUG က သူတို့အတူတူ အလုပ်လုပ်တယ်။ NUG ခေါင်းဆောင်တွေ အကုန်လုံးက နိုင်ငံခြားမှာ များများပြား ရောက်နေပြီ။ သူများသားသမီးလည်း ဟို ကျောင်းတွေ ကောင်းစားနေတယ်၊ သိလား၊ ကောင်းစားကျောင်းမှာ နေတယ်။ နင်တို့ကတော့ ဟိုမြေပြင်မှာ စိတ်တက်မှတက်၊ အစားအစာလည်းငတ်၊ ကျည်ဆံလည်း မလောက်၊ သိလား။ နင်တို့က ငတုံးတွေ၊ နင်တို့က ငတုံးတွေ၊ နင်တို့ရှိလို့ NUG အသက်ရှင်တာ။ နင်တို့ကလေ အမှန်တကယ်ပဲ တော်လှန်ရေးကို တော်လှန်ချင်တယ်ဆိုရင်၊ ဒီမိုကရေစီ ဗမာပြည် ဒီမိုကရေစီ လိုချင်တယ်ဆိုရင် နင်တို့လုပ်သင့်တာက ဗိုလ်နဂါးကို ပြန်ပြီး ပူးပေါင်းရမှာ။ ဗိုလ်နဂါး အာဏာမယူဘူး။ ဗိုလ်နဂါး ရပ်တည်နေတဲ့လမ်း အမှန်ဆုံးလမ်းနော်၊ အမှန်ဆုံးလမ်း။ နင်တို့ရဲ့ NUG တွေက ဩဇာသမားတွေ၊ ဩဇာသမားမျိုးမို့လို့ သူတို့ပဲ သူတို့သားသမီးတွေ နိုင်ငံခြား မြန်မြန်ပို့၊ သူတို့လည်း မြန်မြန်လာခဲ့၊ ကောင်းကောင်းမွန်မွန်နေနော်၊ လစာလည်းရ။ နင်တို့က ဘာမှမရဘူး။ အသက်လည်းပေး၊ မျက်စိပေး၊ ခြေထောက်ပေး၊ လက်ပေး၊ အကုန်လုံးပေး။ ငတုံးတွေ နင်တို့ကနော်။ ငါထင်တာ ဗမာလူမျိုးက ဘာလဲ၊ တော်တော်လေး သိတယ်၊ တတ်တယ်။ ဒါပေမဲ့ နင်တို့က ငတုံးနော်။ NUG လက်အောက်ခံ PDF တွေကလေ ငတုံး၊ သိလား။ NUG က နင်တို့ကို ဘယ်လောက်ထိ ကူညီလဲ။ နင်တို့စိတ်တက်ဖို့အတွက် သူတို့အတွက်ပဲ သူတို့ကြည့်နေတယ်။ ဒါကြောင့်မလို့ သူတို့က နိုင်ငံခြားမှာ အများကြီး ရောက်နေပြီ။ ဩစတြေးလျမှာ တဘိကြီးနော်၊ အမေရိကန်မှာလည်း လာဦးမှာ၊ ဘာသာလိုမှ လာတာကြာပြီ၊ သိလား။ နင်တို့ကို သူများခိုင်းစားနေတာ။ သူများအသက်ရှင်အောင်၊ သူများစားလို့ရအောင် နင်တို့ကို သူများသုံးတာ။ ဒီ PDF NUG လက်အောက်ခံ PDF တွေက နင်တို့ကတော့ စစ်ပြတ်ပြတ်သားသားပဲ၊ တိုက်မယ်ဆိုရင် ပြတ်ပြတ်သားသား တိုက်တယ်၊ သိတယ်။ ဒါပေမဲ့ နင်တို့သွားနေတဲ့လမ်းက မမှန်ဘူး။ နင်တို့ တော်လှန်ရေး အောင်မြင်ချင်တယ်၊ မြန်မြန်အောင်မြင်ချင်တယ်ဆိုရင် ဗိုလ်နဂါးနဲ့ ပြန်ပူးပေါင်းပါ။ ဒါ အမှန်ဆုံးလမ်းပဲ။ သူလျှောက်တဲ့ ဗိုလ်နဂါးလျှောက်တဲ့လမ်း။ ဘယ်သူ့ဆီမှ ဩဇာမလိုဘူး။ ဘယ်သူ့ကိုမှလည်း သူမစိုးမိုးချင်ဘူး။ သူ့လူမျိုးအတွက်၊ ဗမာလူမျိုးအတွက်ကို သူလုပ်သင့်တာကို သူလုပ်တာနော်။ KNU လည်း ဒီလိုပဲလေ၊ နင်တို့ ပြန်ကြည့်ပါလား။ သူတို့က မဲဆောက်မှာလား၊ ထိုင်းပြည်မှာလား၊ အိမ်ကြီးကြီးရှိတယ်။ သူတို့သားသမီးတွေ ကောင်းကောင်းမွန်မွန် နေရတယ်။ သူတို့ရဲ့ပြည်သူတွေက ဘယ်မှာနေတာလဲ။ သူတို့ရဲ့ပြည်သူတောင်မှ တစ်နေ့တစ်ခါတောင်မှ ထမင်းမစားရဘူးလေနော်။ နင်ရဲ့ NUG တွေကလေ မင်းအောင်လှိုင်နဲ့ အဆက်အသွယ်ရှိတယ်ဆိုတာ နင်တို့ ပြန်စဉ်းစားကြည့်၊ နင်တို့ ပြန်စုံစမ်းကြည့်၊ သိလား။ ဒါကြောင့်မလို့ ဗိုလ်နဂါးကို သူတို့ဆဲတယ်၊ သူတို့တိုက်ခိုက်တာနော်။ Now SAY very busy to fix the road. SAY is not busy to fix the road. SAY is build his tent because he doesn't have a place. SAY န့ၣ် အဝဲမၤထီၣ်ဟုအတၢ်လီၢ်တၢ်ကျဲကၠီ, တၢ်လၢ SAY န့ၣ်, တၢ်လၢ SAY န့ၣ် ပှၤကညီတဂၤကဲသုး ဟးထီၣ်လၢ KTLA ဖးယံာ်လံ အတၢ်လီၢ်တၢ်ကျဲမးတအိၣ်, ဟဲက့ၤတ့ထီၣ်အတၢ်လီၢ်တၢ်ကျဲလၢဘျၢၣ်ဒိၣ်န့ၣ်, ဟဲက့ၤတ့ထီၣ်တၢ်လီၢ်တၢ်ကျဲလၢကဆီလီၤဒၣ်အသုးရ့ၣ် အဝဲအသုးကျိၤဝဲန့ၣ်, တၢ် ကြေးစားတပ်တော့ ကြေးစားတပ်ဆိုတော့ ဒီလိုပဲလေ။ လိုက်ဟသွားလိုက် တိုက်လိုက် သွားလိုက် တိုက်လိုက် ဒီလိုပဲလေ။ ပိုက်ဆံပေးရင် တော်ပြီလေ။ နေရာမှ မလိုတာ။ SAY က့ၤဆီလီၤတၢ်လီၢ်လၢဘျၢၣ်ဒိၣ်န့ၣ်, SAY က့ၤဆီလီၤတၢ်လီၢ်ဖဲဘျၢၣ်ဒိၣ်န့ၣ် အဝဲဒၣ် ခါက့ၤပာ်ထီၣ်က့ၤအတၢ်လီၢ်တၢ်ကျဲ ပာ်ဂၢၢ်ပာ်ကျၢၤက့ၤဝဲဒၣ်မး ကဲန့ၣ် မ့မ့ၢ်လၢဖုယၤနဟ့ၣ်အီၤတၢ်လီၢ်လၢအဝဲက့ၤလ့ဝ့ၤသီသီခါန့ၣ်, ဖုယၤနဟ့ၣ်အီၤတၢ်လီၢ်ခါန့ၣ် ပှၤတဟ့ၣ်အီၤလၢၤဘၣ်သ့, တက့ၤအိၣ်ဒၣ် အိၣ်ဝဲဒၣ်တသ့လၢၤ. နကွၢ်ပၠးမး, ပှၤကညီလၢ ကျားတကောင်, ကျားတကောင်က ကျော်ဖြစ်သွားတာ, နင်တို့ ပြန်စဉ်းစားကြည့်စမ်း။ အဲစ့ဝါ KTLA ထဲမှာဆိုရင်လည်းကြားနော်၊ တော်တော်လေးကြား။ အခုကဘာဖြစ်သွားတာလဲ၊ ကျော်ဖြစ်သွားတယ်နော်။ ကဲအီၤလၢသးမံညီၤမုၢ် မၤသးလီၤန့ၣ် ဒါအဖြေပဲလေ။ ကရင်ပြည်နယ်မှာ ဟမမိုး ဘာပြောလဲ၊ ကရင်ပြည်နယ်မှာ မထောက်ပံ့နဲ့၊ ကရင်ပြည်နယ်မှာ နင်မထောက်ပံ့လဲ ဘယ်သူ့ကိုမှ ဂရုမစိုက်ဘူး၊ နင့်အကူအညီလည်း ဘယ်သူမှမလိုဘူးနော်။ ဘိဒါဘီတော်မှ နင်သွားမေးတယ်လေ၊ အကူအညီလိုတာ ဘာတွေညာတွေ၊ နင့်အကူအညီမှ သူများလက်မခံဘူး။ လူတစ်ယောက်က အခုက သူများငွေလိုနေတယ်၊ တောနော် campaign တော်မှ သူများလုပ်တယ်၊ နင့်အကူအညီတော်မှ သူများမလိုကတည်းက နင်ကဘယ်လိုကောင်မမျိုးလဲ၊ ဘယ်သူ့အတွက် နင်အလုပ်လုပ်ပေးတာလဲဆိုတာ သူများသိလို့ပေါ့။ အဲစ့ဝါက headquarter မရှိတော့ဘူး၊ အဲစ့ဝါက ဟို headquarter မရှိတော့ဘူး။ တၢ်လၢအဲစ့ဝါန့ၣ် အလီၢ်ခၢၣ်သးတအိၣ်လၢၤဘၣ်။ တၢ်လၢ KNU လီၢ်ခၢၣ်သးနာ်က့ တမ့ၢ်အဲစ့ဝါလီၢ်ခၢၣ်သးဘၣ်၊ KTLA လီၢ်ခၢၣ်သးနာ်က့ တမ့ၢ်အဲစ့ဝါတၢ်လီၢ်ခၢၣ်သးလၢၤဘၣ်။ အဲစ့ဝါန့ၣ် အတၢ်လီၢ်တၢ်ကျဲတအိၣ်နီတတီၤလၢၤဘၣ်။ အဲစ့ဝါန့ၣ် ကဲထီၣ်က့ၤ ကြေးစားတပ်, ပှၤမ့ၢ်ငါန့ၣ် ကဘၣ်လဲၤ, ပှၤမ့ၢ်မၢအိၣ်, ပှၤမ့ၢ်တငါဘၣ်န့ၣ် ကဘၣ်အိၣ်, ပှၤကြေးမ့ၢ်အိၣ်ဒီးပှၤငါဝဲ, ပှၤတၢ်ဆီၣ်ထွဲမၤစၢၤမ့ၢ်ဟဲတဟဲပူၤလၢလၢပှဲၤဒီး အဲစ့ဝါကလဲၤဘၣ်တၢ်ဖဲလဲၣ်, မ့ၢ်ဧါ. သစ္စာဖောက် နော်။ အဃိန့ၣ် PDF လဲၣ် နင်တို့လည်း ဟို ဦးနှောက်နည်းနည်းပါးပါးသုံးဦး သိလား။ အခုက နင်တို့ရဲ့ NUG ခေါင်းဆောင်တွေ များများပြားပြား အမေရိကန်မှာ ဩစတြေးလျမှာလား အများကြီးပဲ ရောက်လာပြီ။ နင်တို့ကိုလည်း သူများထားသွားမှာ။ နင်တို့က မြေပြင်မှာနော် တအားရန်သူကို တိုက်တယ်။ ဒါပေမဲ့ ကောင်းကောင်းမွန်မွန် မအိပ်ရဘူး မစားရပေမဲ့လည်း နင်တို့အကျေနပ်တယ်။ ဒါပေမဲ့ သူများအသုံးချခံရတာကတော့ ငါတို့မကြည့်ရက်ဘူး။ သိလား။ ဗိုလ်နဂါးနဲ့ ပြန်ပူးပေါင်း။ ဗိုလ်နဂါးလမ်းစဉ်က အကောင်းဆုံးပဲ။ ဘယ်သူ့တိုင်းရင်းသားအပေါ်မှာ သူ အာဏာမယူဘူး၊ မစိုးမိုးချင်ဘူး။ ဒီမိုကရေစီရရင် မြန်မာပြည်နိုင် မြန်မာပြည်နိုင်၊ ကရင်ပြည်နယ် ကရင်ပြည်နယ်၊ သူ့ပြည်နယ်နဲ့သူ သူများကိုယ်တိုင် သူများအုပ်ချုပ်မယ်။ ဒီလိုမျိုး။ အဲ့ဒီ NUG လိုမျိုး ဘာလဲ စိုးမိုးချင်တယ်၊ စိုးမိုးချင်တာတို့ တိုင်းရင်းသားအကုန်လုံး အုပ်ချုပ်ချင်တာတို့ စိတ်ဓာတ်မရှိဘူး။ အဲ့ဒီဗိုလ်နဂါးက ဗိုလ်နဂါးသွားတဲ့လမ်းစဉ်က အမှန်ဆုံးနော်။ နင်တို့ ဦးနှောက်မရှိ ဘာမရှိ။ အော် ငါတို့တိုင်းရင်းသားအစိုးရ၊ ဘာတိုင်းရင်းသားအစိုးရလဲ။ ဘာဥပဒေမှမရှိတဲ့ အစိုးရက ဘာအစိုးရလဲ။ ဥပဒေရှိမှ အစိုးရဖြစ်တာနော်။ No, it's not. They are lying. အဝဲသ့ၣ်ဟဲက့ၤပျံၢ်ထီၣ်တၢ်လီၢ်တၢ်ကျဲကီကၠီ, ဘၣ်ဆၣ်မၤန့ၢ်ကမျၢၢ်မတၤဒုးတၢ်နီတမံၤမံၤဘၣ်, အဲၣ်စ့ဝါန့ၣ်. အဲၣ်စ့ဝါန့ၣ် ကဲကဲန့ၣ် ဘၣ်ဟးမၤအိၣ်အမဲာ်ဒီဒူၣ်ဒီထၢမးလီၤ. အဲၣ်ကဲသိးဒီးကမျၢၢ်ထံဖိကီၢ်ဖိန့ၣ် ကအဲၣ်ကဒါအီၤ. ခဲခဲအံၤန့ၣ် အဲၣ်စ့ဝါန့ၣ် လၢပှၤကညီတၢ်ကစီၣ်ကျါန့ၣ် ပှၤလဲၤဆံထူအီၤပှဲၤဂၤလဲၣ်. အိၣ်လၢပယီၤတၢ်ကစီၣ်ပူၤ အိၣ်ဒၣ်လၢအမါဖိသၣ်မၣ်မိၢ်တဲလီၤန့ၢ်အီၤန့ၣ်လီၤမုၢ်. အမါဖိသၣ်မၣ်မိၢ်တဂၤန့ၣ် ဟးဃ့မုာ်တၢ်က အဲၣ်စ့ဝါမယံၤငဲၤ, အဲၣ်စ့ဝါမယံၤငဲၤမၣ်မိၢ်က အလှူငွေတောင်းတာ သူများသူ့အကြွေးရှိနေသလိုပဲ တတောင်းစားမလိုပဲ။ ငါတို့အမှန်တရား အမှန်တရား အမှန်တရားဆိုရင် ဘာဖြစ်လို့ အမှန်တရားဆိုရင် ဘာဖြစ်လို့ NUG လူတွေက ဟိုမှာ အတူတူဒုက္ခမခံဘဲနဲ့ ဘာဖြစ်လို့ နိုင်ငံခြားမှာလာရတာလဲ။ သူများလမ်း သူများရှာတာပဲ သူများအခွင့်အရေးရှိတယ်ဆိုရင်လေ ဒီ PDF တိုက်နေတဲ့ PDF လေ မြေပြင်မှာ အကုန်လုံးသိမ်း သူများ ဂရုမစိုက်ဘူးနော်။ KNU ခေါင်းဆောင်လိုပဲ နင်တို့ကြည့်ပါလား။ မြဝတီမှာလည်း PDF အများကြီးသေတယ်။ ကရင်စစ်သားအများကြီးသေတယ်။ မောင်ချစ်သူတို့ ဂျော်နီတို့ နည်းနည်းမှ စိတ်မပျက်ဘူးနော်။ သူတို့စိတ်မကောင်းတာလည်း မဖြစ်ဘူး။ ဘာဖြစ်လဲ သူတို့အမျိုးမှ မဟုတ်တာ။ ဒီ KNLA စစ်သားလည်း ငတုံးပဲနော်။ မောင်ချစ်သူအတွက်ကို မောင်ချစ်သူ စီးပွားရေးကို လိုက်ပြီး ကာကွယ်ပေးနေတဲ့လူတွေ ဦးနှောက်မရှိဘူးလားမသိ။ သတင်းကို မကြည့်ဘူးလားမသိ။ ဒီ PDF တွေလည်း ဒီလိုပဲနော်။ ဒါပေအောက်မှာနေတဲ့ PDF တချို့တွေလည်း ဒီလိုပဲ။ ဒါပေပြောတိုင်း သူတို့လိုက်ယုံ နင်တို့အကုန်လုံး မယုံနဲ့။ ဒီကရင် ကရင်က အရင်က ကရင်ဆိုရင်တစ်မျိုး၊ အခုကရင်က ကလံၤကကျစ်ကရင်တွေ အများကြီးပဲ။ အဲ့ဒီခေါင်းဆောင်ထဲမှာ ခေါင်းဆောင်အကြီးတွေက ကလံၤကကျစ်နော်။ ဗိုလ်ဒါဘောက မောင်ချစ်သူ ဗိုလ်ဒါဘောက ဖုဘောကို မလွန်ဆန်။ ဖုဘီကတော့ Johnny ကို မလိုချင်, Johnny ကတော့ မောင်ချစ်သူကို မလိုချင် ဒါပဲနော်။ ဘာကိုမှ ထိထိမိမိ မရှိဘူး။ နင်တို့အသက်ကိုပဲ နင်တို့ပေးရမှာ။ အဲဒီတော့ နင်တို့ဘာလုပ်သင့်လဲဆိုတာ နင်တို့ပြန်စဉ်းစား။ ဗိုလ်နဂါးကို ပြန်ပူးပေါင်းရမှာလား။ အဲဒီကရင်ပြည်နယ်မှာ စစ်တိုက်ပြီးတော့ အကုန်လုံးသိမ်းလိုက်ပါလားဆိုပြီးတော့ နင်တို့ပြန်စဉ်းစားနော်။ နင်တို့ပြန်စဉ်းစား။ ဒီမြဝတီဝင်ဖို့က မလွယ်ဘူး။ ဘာဖြစ်လို့လဲ။ ဟိုမှာ မင်းအောင်လှိုင်လူလည်းရှိတယ်။ BGF လည်းရှိတယ်။ DKBA လည်းရှိတယ်။ PC လည်းရှိတယ်နော်။ နင်တို့ပစ်မယ်ဆိုရင် အိုး ဒါကတော့ ငါတို့လူ။ နင်တို့နောက်တစ်ယောက်ပြော အိုး ဒါကတော့ ငါတို့ကရင်။ ဒီလိုမျိုးဖြစ်သွားမယ်ဆိုရင် နင်တို့ကွာကြမယ်နော်။ နင်တို့ပဲသေမှာ။ အလကားသေမှာ သိလား။ ရိုးသားတဲ့အဖွဲ့အစည်းကို ပူးပေါင်းပါလို့ ကျမပြောချင်ပါတယ်။ ဒီဆေးဝါး ရွှေကုက္ကိုဝင်ကတည်းက PDF ဘယ်လောက်သေလဲဆိုတာ နင်တို့ပြန်စုံစမ်းကြည့်။ ဘူးမသိ ဘာမသိ စစ်တစ်ခါမှ မတိုက်ဖူးဘူး။ ရွှေကုက္ကိုဝင်ချင်တယ်၊ နာမည်ကြီးချင်တယ်၊ ဝင်တော့လည်း ဘာဖြစ်သွားလဲ။ လူအကုန်လုံးသေ။ PDF ကို အများဆုံး အသတ်ခံရ၊ အများဆုံးသေရတာ အဲဆေးဝါးကြောင့်ပဲ။ အဲဆေးဝါး အသုံးမကျလို့ သိလား။ ချောင်းတခွာလည်း ဒီလိုပဲ။ PDF အများကြီးသေတယ်။ အဲဒီချောင်းတခွာတိုက်တုန်းက PDF ပဲသေတာ။ PDF ပဲနစ်နာတာ။ နာမည်ရတာ ဘယ်သူလဲ။ အဲဆေးဝါးနော်။ ကလေကကျစ်ကောင်။ ဘာမှသုံးစားလို့မရဘူး။ မာဖီးယားအလုပ်တွေ၊ မာဖီးယားတပ်မတော်တွေကို လိုက်ပြီးတော့ ကာကွယ်ပေးနေတဲ့ ကြေးစားတပ်။ တကယ်ပဲ တိုက်နေတဲ့ တပ်မတော်တွေကို ပူးပေါင်းပါလို့ ကျမပြောချင်တယ်နော်။ နင်တို့ NUG အောက်မှာနေလည်း အကျိုးမရှိဘူး။ ကျမပြောလိုက်ဦးမယ်။ ဟုတ်တယ်၊ NUG leader တွေက အေးလေ ဟုတ်တယ်လေ။ NUG ခေါင်းဆောင်တွေက ဩစတြေးလျမှာ မြန်မြန်ပြန်ရောက်လာတယ် မိသားစုနဲ့နော်။ နင်တို့က သေမယ်ဆိုရင် မိန်းမမျက်နှာတောင်မှ မမြင်ရ၊ ကလေးမျက်နှာတောင်မှ မမြင်ရ၊ ယောက်ျားမျက်နှာတောင်မှ မမြင်ရ။ ဒီအဖြစ်မျိုး နင်တို့ကြုံရမှာ သိလား။ နင်တို့လည်း ဦးနှောက်မရှိဘူးလား မသိ။ နင်တို့ မမိုး ဘာလဲ၊ ဟို KNU က မကောင်းဘူး၊ မမိုးလည်း ပြောနေတယ်နော်။ မမိုးပြောတာ KNU မကောင်းဘူး ဘာလဲ။ နင်ရဲ့ NUG ခေါင်းဆောင်တွေက KNU နဲ့ အလုပ်သွားလုပ်နေတယ်နော်။ စော်ကားတော့ မတဘိအတူတူ ရိုက်ပြီးတော့ live ပေါ်မှာ တင်သေးတယ် မမိုးရေ။ ဒီကောင်ကိုလည်း NUG လူပဲလေ၊ နင်လိုက်ဆဲပါလား။ ဒီအဖိုးကြီးက နင်လိုက်ဆဲလေ။ နော်၊ လိုက်ဆဲ။ NUG နင်ကတော့ ဘာလဲ၊ KNU ခေါင်းဆောင်တွေ လိုက်ဆဲ။ ပြီးတော့ NUG လည်း KNU နဲ့ပဲ လက်တွဲ။ KNU ကူညီနဲ့လည်း KNU ကူညီလို့ နိုင်ငံခြားမှာရောက်တဲ့ NUG သက်သက်ပဲ။ KNU ကို သူတို့ မလွန်ဆန်ရဲဘူး သိလား။ ဒါနင်ခေါင်းထဲမှာ မှတ်ထားပြီးတော့ နင်ပြန်စုံစမ်းကြည့်နော်။ ဘယ်မှာလဲ အဖွဲ့ 100 PDF အဖွဲ့ 100 ဘာတွေညာတွေ။ ဘာ PDF အဖွဲ့ 100 လဲ။ ဘာမှမရှိဘူး။ အဖွဲ့ 100 မရှိဘူးနော်။ အလှူငွေရဖို့အတွက်က လိမ်လိုက်ညာလိုက်၊ သူများတကာကို လိုက်ဆဲလိုက်၊ သူများအကြောင်းတွေကိုပြော။ ကရင်ပြည်နယ်၊ ကရင်ပြည်နယ်မှာ ဘယ်သူမှမကောင်းတော့ဘူး။ ကောင်းတဲ့လူရှိတယ် အများကြီး။ မကောင်းတဲ့လူကတော့ ပြော၊ များများပြော။ ကရင်ပြည်နယ်၊ ကရင်ပြည်နယ်က ကောင်းလို့ ဒီလောက်ထိ တော်လှန်ရေးက 76 နှစ် မပြိုကွဲဘူး သိလား။ မပျောက်ဘူးလေ။ ရှိနေတုန်းပဲ။ အမှန်တရား ကြိုက်တဲ့လူရှိသေးလို့ ဒီကရင်ပြည်နယ်မှာ ရိုးသားတဲ့လူရှိသေးလို့၊ မှန်မှန်ကန်ကန်လုပ်တဲ့လူရှိသေးလို့ တော်လှန်ရေး 76 နှစ်အတွင်းမှာ မင်းအောင်လှိုင် ကျဆုံးအောင် မလုပ်နိုင်ပေမဲ့လည်း နော်၊ ငါတို့က တော်လှန်ရေးမပျောက်ဘူးလေ၊ တော်လှန်ရေးမပြိုကွဲဘူးလေ။ ဒါအဖြေပဲ။ ဦးနှောက်မရှိတဲ့ စစ်သားတွေ သက်သက် သေနတ်ပစ်ရရင် တော်ပြီ။ သေနတ်ပစ်ရရင်တော့ ငါ့လူမျိုးအတွက် ငါလုပ်ရရင် ငါကျေနပ်ပြီ။ ခေါင်းဆောင်ကောင်းလား မကောင်းလား ဝေဖန်မတတ်။ ခေါင်းဆောင်က ဘာလုပ်နေတာလဲ သိသိရဲ့နဲ့ အဲ့ဒီထဲမှာပဲနေ၊ ဒီထဲမှာပဲတည်း၊ ဒီထဲမှာပဲသေ၊ ဒီထဲမှာပဲ မျက်စိကန်း၊ လက်ပြတ် ခြေထောက်ပြတ်၊ ပြီးတော့လည်း မိန်းမကျွေးဟာ လုပ်ကျွေးရတယ်။ ဒီလိုစစ်သားမျိုးက ငသုံးစစ်သားတွေ။ PDF NUG လက်အောက်ခံ PDF လည်း ဒီလိုပဲ၊ KNU လက်အောက်ခံ စစ်သားလည်း ဒီလိုပဲ၊ KNLA လူတွေလည်း ဒီလိုပဲ။ တစ်ယောက်မှ ဦးနှောက်မသုံးဘူး။ ဦးနှောက်မသုံးမတတ်ရင် စစ်မတိုက်နဲ့တော့။ ကိုယ့်အိမ်ကိုယ်ပြန်နော်။ နင်တို့လာလို့ နင်တို့ဒီထဲမှာရှိလို့ မာဖီးယားတွေက အားဖြစ်သွားတာ သိလား။ သုက့ၤဆိကမိၣ်ကဒါဝဲကယီကယီ, မ့တမ့ၢ်လၢပှၤသုးဖိသ့ၣ်တဖၣ်ဘၣ်န့ၣ် မာဖီးယားဒုးအဆၢထၢၣ်တန့ၢ်ဘၣ်. ပှၤသုးဖိအိၣ်လၢအဝဲသ့ၣ်အိၣ်အဃိန့ၣ် ဆၢထၢၣ်န့ၢ်, ပှၤအီပီ ပှၤပျုၢ် ပှၤကွီၤခးန့ၢ်ဝဲဒၣ်မာဖီးယားတၢ်, တြီဆၢန့ၢ်ဝဲဒၣ်ဃဲသဲယိာ်, တြီဆၢန့ၢ်ဝဲဒၣ်ဟၢတၢ်လၢတဘၣ်တပူၤဘၣ်, တၢ်လၢမၤလီၤပှီၢ်ပှၤကလုာ်န့ၣ် ဝံၤန့ၣ်ပှၤဖိ 12 နံၣ် 13 နံၣ်န့ၣ် လဲၤထၢလၢသုးန့ၣ်, နီၢ်နီၢ်န့ၣ် တမ့ၢ်လၢလီကီပှၤဖိဘၣ်ယိာ်, ပှၤမ့ၢ်တပျဲလီၤပှၤဖိဘၣ်ဒီး ကဲသိးကန့ၢ်အီၣ်စ့အီၣ်လီၤ အကလီၢ် 200 300 အဃိန့ၣ် လဲၤမၤနးမၤဖှီၣ်တၢ်ယဲန့ၣ်လီၤ. နကွၢ်ဘၣ်စၢ်လၢသုးက့တၢန့ၣ် ဖဲလ့လၢဘဲဝဲခးသံတၢ်ဖံသးပှၢ်ဖုသးပှၢ်ခံဂၤန့ၣ် ယကနၣ်လၢ KPTV အပူၤန့ၣ် ပှၤခးသံဖုသးပှၢ်ခံ ဖံသးပှၢ်ခံဂၤန့ၣ် ဖဲန့ၣ်ခါန့ၣ် ပတသ့ၣ်ညါဝဲဒၣ် အဝဲဒၣ် ပတသ့ၣ်ညါ မတၤတဂၤမၤသံအီၤလဲၣ်န့ၣ် ပှၤတသ့ၣ်ညါဘၣ်. လၢခံန့ၣ် ပှၤဃုသ့ၣ်ညါက့ၤန့ၣ် ဘၣ်လၢ DKBA, DKBA လဲၤခးသံဝဲဒၣ်လၢဟံၣ်ပူၤ အဟံၣ်ကရၢၢ်ပူၤန့ၣ် ပှၤနံၣ် 80 ဘျဲၣ်န့ၣ် နကလဲၤခးသံလၢဟံၣ်ကရၢၢ်ပူၤန့ၣ် အဒံၣ်အဖိ အဖိသ့ၣ်တဖၣ်န့ၣ် အသူၣ်မုာ်သးမုာ်ဧါ. ဘၣ်ဆၣ်သနာ်က့ အဝဲသ့ၣ်သ့ၣ်ညါလၢ DKBA လဲၤခးသံနာ်က့န့ၣ် ကီၢ်ဆၣ်ကီၢ်ရ့ၣ်တဒူၣ်န့ၣ် တဟံးန့ၢ်မုာ်ဝဲ, ပကီၢ်တဒူၣ်တဟံးန့ၢ်ဝဲအရ့နီတမံၤမံၤ. သုဆိကမိၣ်ပျးစၢ်, ဘာတရားမှမဝင်ဘူး, ဘာဥပဒေမှလည်းမရှိဘူး. ဘာလဲ, ဒီမိုကရေစီထူထောင်မယ်, ဘာဥပဒေမရှိတဲ့ပြည်နယ်, ဘာဥပဒေမှမရှိတဲ့နိုင်ငံက ဒီမိုကရေစီတောင်မှ အဓိပ္ပာယ်မသိဘဲနဲ့ ဒီမိုကရေစီထူထောင်မယ်, dictatorship country နဲ့ ဘာမှမရဘူး. ကွဲၤထူဝဲမ့ၢ်တဲန့ၣ် ပကလဲၤလၢ ပကီၢ်ပယီၤကီၢ်ဆၢဖူ federal democracy ကွဲၤထူဝဲ လဲၤထီၣ်ကၠိတဝီဒီး လဲၤထီၣ်ပီၢ်ရီကၠိတဝီဒီးနၤန့ၣ် မၤဒၢၣ်ကမျၢၢ်န့ၣ် မၤဒၢၣ် ဃ့တၢ်ခိတၢ်သွဲတန့ၢ်ဘၣ်န့ၣ် မၤဒၢၣ် ကမျၢၢ်မ့ၢ်တဲတၢ်တမံၤန့ၣ် တီ မတၤဒ်လဲၣ်. တၢ်ခိတၢ်သွဲန့ၣ် ဃ့ညါန့ၣ် ဃ့တုၤလၢယတဲနၤ လံၣ်တဒုအပှ့ၤမးဃ့ဒ်န့ၣ် သုဆိကမိၣ်ပျး ကီၢ်သူလ့ၤတၢ်အိၣ်မူ အန့ၣ်န့ၣ် သုကလဲၤသူၣ်ထီၣ်သုထံသဘျ့ကီၢ်သဘျ့ ဟါ, ဘာပြင်ဆင်မှုမှမရှိဘူး. ဒီ KNU ကလေ အနှစ်ကြာတာကြာလာကားပဲ, ဘာပြင်ဆင်မှုမှမရှိဘူး. အခုအမေကလည်း ကျဆုံးမယ်ဆို ဘာပြင်ဆင်မှုမှမရှိတဲ့ပြည်နယ်က ဘာတွေထူထောင်မလဲ, လီပဲထူထောင်လို့ရမယ်နော်. NUG လည်းဒီလိုပဲ, ဘာဥပဒေမှလည်းမရှိဘူး. ဥပဒေမရှိတဲ့နိုင်ငံ, ဥပဒေမရှိတဲ့အစိုးရတွေက ဘယ်လိုသုံးစားလို့ရမှာလဲ, ဘယ်နေရာမှာသုံးစားလို့ရမှာလဲ, ပြန်စဉ်းစားကြည့်စမ်း. မမိုးပြောတယ်, အိုး ဒီလူကတော့ ဟိုဘာလဲ, ကြွက်စောက်ပါနဲ့မှ မတန်ဘူး. အေး နင့်ရဲ့ SY လည်းဒီလိုပဲနော်. ကြွက်စောက်ပါတော့မှမပြောနဲ့, နင့်ရဲ့ SY လည်း ကြွက်စောက်ပါတော့မှ ဈေးကြီးသေးတယ်, နင့်ရဲ့ SY. နာမည်ကြီးချင်တဲ့ကောင်, ဘာမှသုံးစားလို့မရတဲ့ကောင်, သူများမိသားစုကိုလည်း လိုက်ဖျက်ဆီးနေတဲ့ကောင်, ဒီ SY ကနော်. သူများမိသားစုကွဲမကွဲ ကွဲအောင်ခေါ် ခေါ်ခေါ်ပြီးတော့လေ သူများမိသားစုနဲ့ကွဲ, SY ကြောင့်ပဲ. အဲၣ်စ့ဝါလည်း မရင်ငယ်ရှိတယ် မမိုးရဲ့နော်။ ဒါတွေကို နင်ထပ်ပြောလိုက်ဦး။ နင်ပြောတဲ့ အဲၣ်စ့ဝါက ဘယ်သူ မရင်ငယ်ရှိလဲ၊ ဘယ်သူ မရင်ငယ်မရှိတာလဲ နင်အကုန်လုံးသိတယ်ဆို။ အဲၣ်စ့ဝါကတော့ နင်ဘာဖြစ်လို့ ဘာမှမပြောတာလဲ။ အဲၣ်စ့ဝါလည်း မရင်ငယ်ရှိတယ်။ သိလား။ အဲၣ်စ့ဝါလည်း မရင်ငယ်ရှိတယ်။ အဲၣ်စ့ဝါလည်း သူများပိုက်ဆံကို လိမ်ပြီးတော့ ပိုက်ဆံပြန်မပေးတာ အကြွေးလည်းရှိသေးတယ်။ ဒီအဲၣ်စ့ဝါ နင်အထင်ကြီးနေတဲ့ အဲၣ်စ့ဝါနော်။ နောက်ကျမှ နင်ပြောတဲ့စကား သူလက်နားမထောင်လို့တဲ့နေ့ကျမှ နင်သူ့ကို အကြောင်းအများကြီးပြောဦးမှာနော်။ ငါစောင့်ကြည့်ဦးမယ် သိလား။ အဲၣ်စ့ဝါ ဘယ်လောက်ထိ အပြောခံရမလဲဆိုတာ။ ကရင်လူမျိုးက ကရင်အလုပ်မလုပ်ဘဲနဲ့ မျက်နှာတစ်ခုတည်းနဲ့ ဟိုမှာလည်းလုပ် ဒီမှာလည်းလုပ် ဘာမှသုံးစားမရတဲ့ကောင်။ ကြွက်စောက်ပါမှ ဈေးကြီးသေးတယ်။ အဃိသတးန့ၣ် ခဲခဲအံၤန့ၣ် KNU ကတဲ KNU လၢသုးက့နွံတပၤန့ၣ် အဝဲတစဲး PDF လၢ PDF ဘၣ် သးကွၢ်လၢ PDF ကနုာ်လီၤလၢမၠၣ်ဝတံဘျီန့ၣ် ကဃုသ့ၣ်ညါတၢ်ဘျီ သးကွၢ်လၢ မတၤဒုမတၤဒုဒံဧါ အဲၣ်ဒိးလၢပှၤကညီဖိလၢလဲၤနုာ်လီၤလီၤ ကဲသိးစံယိၤဝဲကန့ၢ် ယဲန့ၣ် ဘၣ်ဆၣ်သနာ်က့န့ၣ် အ KNU ခိၣ်နၢ်န့ၣ် အတပူၤလၢ NUG ဘၣ်, NUG တပူၤလၢ KNU ခိၣ်နၢ်ဘၣ်. လၢအဝဲသ့ၣ်ထီၣ်ပိၢ်သ့ၣ်တဖၣ်န့ၣ် အ့ၣ်လိာ်သးလၢ KNU, NUG အဘျုးတအိၣ်နီတဖုဖုဘၣ်, တၢ်တကျၢၤနီတဖုဖုဘၣ်. ပှၤဟဲဃုတၢ်ခွဲးတၢ်ယာ်လဲၤလဲၤလီၤ. ခဲခဲအံၤ NUG ဟဲတုၤလၢထံကျိကီၢ်ချၢလၢဟံၣ်ဖိဃီဖိဒီဒူၣ် ပှၤဖိဟဲတုၤလၢကီၢ်ချၢ ပှၤဖိအထီ ပှၤဆှၢဘၣ်လၢကၠိ ပှၤကစၢ်အီၣ်ဘၣ်ပၠးလဲၤလါလဲလၢ NUG ပဒိၣ်အပူၤန့ၣ် ပှၤကဲဒီး NUG ပဒိၣ်န့ၣ် ပှၤအီၣ်ဘၣ်လဲၤလါလဲ မ့ၢ်ဘၣ်လိၣ်ဘၣ်လိၣ်ဖံးလိၣ်မးဘၣ်, မ့ၢ်တဘၣ်ဆဲးလီၤသး, မ့ၢ်တဘၣ်ဆဲးလီၤသးလၢပှၤနီတကဲဘၣ်. သုသ့ၣ်ညါ, မ့မ့ၢ်လၢပှၤကဲန့ၣ်ဒုးန့ၣ် KNU ကျဲၤန့ၢ်ဝဲတၢ်ချ့မးလၢထံကျိကီၢ်ချၢ, မ့မ့ၢ်လၢအပှၤကလုာ်ဘၣ်စံၣ်မှံဟးဖျိးဒုးန့ၣ်ဟီဒုးန့ၣ် မ့ၢ်တနီၣ်ဘၣ်ဝဲဒၣ်မုၢ် အဃိသတးန့ၣ် မ့ၢ်သ့မ့ၢ်ဘၣ်န့ၣ် ကမျၢၢ်သ့ၣ်တဖၣ်န့ၣ် ပအဲၣ်ဒိးလၢအိးထီၣ်အမဲာ်သၣ်ချံ, သုတၢ်ခွဲးတၢ်ယာ်အိၣ်လၢသုကထီဒါသုခိၣ်သုနၢ်ကိးဂၤဒဲးလီၤ. ကခးသံသုကန့ၢ်ပှဲၤဂၤလဲၣ်. ခးသံသုကဘူၣ်ဖဲခံဂၤသၢဂၤန့ၣ် ကဘၣ်ပတုာ် မၤဝဲတဘူၣ်ဘၣ်. ခဲခဲအံၤန့ၣ် ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီလၢ ကကွဲးသုန့ၣ်အိၣ်လံ. အဃိန့ၣ် သုတဘၣ်လိၣ်ပျံၤသု နသုခိၣ်သုနၢ်နီတဂၤဘၣ်. မၤတၢ်တဘၣ်ဘၣ်န့ၣ် သုကဘၣ်တဲ. မ့ၢ်သ့မ့ၢ်ဘၣ်န့ၣ် သုအိၣ်လၢကီၢ်ပယီၤပူၤ သုဟဲလၢထံဆၢကီၢ်ဆၢမ့ၢ်သ့, သုဟဲထီၣ်လၢယိၤကီၢ်တကပၤမ့ၢ်သ့ သုဆွေသုမျိုးမျိုးန့ၣ် ဟဲပြောဝဲခဲလၢာ်ခဲဆ့န့ၣ်, ကီၢ်ပယီၤတဘ့ၣ်န့ၣ် မၢက့ၤအဝဲသ့ၣ်ကစၢ်အိၣ်ကစၢ်ပၢကစၢ်မၤန့ၣ် ကွၢ်ပၠးစဝါဒံ, ကမျၢၢ်တအိၣ်ဘၣ်န့ၣ် မ့ၢ်အဝဲသ့ၣ်ဆၢထၢၣ်ကန့ၢ်ဧါ. လၢကမျၢၢ်မ့ၢ်အိၣ်ဟီဒ်တသ့ၣ်ညါကမျၢၢ်တၢ်ဘျုးတၢ်ဖှိၣ်ဘၣ်တဒူၣ်န့ၣ်, မၤယဲသိးဒီးလၢ ပဒိၣ်ဆၢဂ့ၤ အ့ဝါအီၤန့ၣ်မး, မၤအီၣ်ထူမၤအီၣ်လွဲလၢသုးရ့ၣ်ဃိးန့ၣ်, မၤအီၣ်ထူမၤအီၣ်လွဲန့ၣ် က့ၤပှ့ၤဟံၣ်လၢဝ့ၢ်တကူၣ်န့ၣ်, နကဲလၢ KNU ကရၢခိၣ်ခံ, နက့ၤပှ့ၤဟံၣ်လၢ ဝ့ၢ်တကူၣ်နပှ့ၤဘူးအီၤ, နက့ၤဆှၢနဖိကၠိလၢဝ့ၢ်တကူၣ်နဆှၢဘူးအီၤ အါန့ၢ်န့ၣ် သုတမၤသကိးလၢပယီၤသုးမီၤစိရိၤဘၣ်. အါန့ၢ်န့ၣ် သုတမၤသကိးလၢသုဒုၣ်သုဒါဘၣ်. ဖျါပျီပျီရှဲရှဲလၢာ်လံဒီး ဖျါလၢာ်လံဒီး နမၤယဲသိးသုးခိၣ်ရွှေရို လၢအိၣ်လၢ Canada က့ၤလီၤသုးခိၣ်နဒါအတခွါတဂၤန့ၣ်, လၢညါခါအပှဲၤဒၣ်အတံၤ သုးခိၣ်ကျၢၢ်ဘိမၠး ဆှၢလီၤန့ၢ်အီၤစ့လၢကပှ့ၤကျိချံကျိသၣ် နဘိရွှေရိုလဲၤမၤဖဲလဲၣ်, နဘိရွှေရိုလဲၤပှ့ၤလၢကဆိ, လဲၤပှ့ၤလၢ စ့, လဲၤပှ့ၤလၢမတၤဒု, ဝံၤလၢခံမးသံကမၣ်ဘၣ်ညီဟဲစံၣ်လၢကီၢ်ချၢအံၤ, အံၤကဲအံၤတုၤလၢတၢ်ကမၣ်လီၤစှၤလီၤဒုး က့ၤလီၤကဲ, က့ၤလီၤမၤအီၣ်ဒီးတၢ်ပၢၢ်ဆၢဒီး, ပှၤတဒူၣ်န့ၣ် ပှၤမၤအီၣ်တၢ်ပၢၢ်ဆၢလီၤဒီး, တကြၢးလၢအိၣ်လၢတၢ်ပၢၢ်ဆၢပူၤ, နသုက့ၤကွဲးဒံး သုတကြၢးက့ၤကွဲးလၢ ကဲသိးဒီးဘိယၤနၤအံၤလၢညါခါန့ၣ်မး, မၤသံဝဲဒၣ်ယိၤတစိၤ, ယိၤတၢ်မဲာ်ချံအိၣ်တဂၤန့ၣ်, ယိၤထီလးယ့တဂၤန့ၣ်, မၤသံယိၤထီလးယ့ဝံၤ အိၣ်ဝဲတဘူၣ်အိၣ်ဝဲတသ့ဘၣ်လီၤ ဟဲစံၣ်ဖျိးလၢ အဝဲဒၣ် Europe န့ၣ်, လၢ Sweden န့ၣ် ဝံၤန့ၣ်ဟဲအိၣ်ဝဲခံနံၣ်ဧါ, အတၢ်ဂ့ၢ်တၢ်ကျိၤလီၤကယၤလံ, က့ၤလီၤမၤပ့ၤပိာ်တၢ်ဒီးလံထံၣ်လၢထံလီၢ်ကီၢ်ပူၤ, သုက့ၤဆိကမိၣ်ပျးဝဲမးန့ၣ်, တၢ်တဒူၣ်န့ၣ်န့ၣ် အကသူၣ်ထီၣ်န့ၢ်နသုထံကီၢ် democracy ထံကီၢ်, democracy ထံကီၢ်လၢခိၣ်နၢ်လၢဟးမၤသံမၤဝီတၢ်န့ၣ်, ခိၣ်နၢ်လၢမၤနၢၤကမျၢၢ်ထံဖိကီၢ်ဖိန့ၣ်, ခိၣ်နၢ်လၢကမျၢၢ်ထံဖိကီၢ်ဖိဘၣ်ဆှံန့ၢ်ဃုာ်လၢအမါနံၣ်အမါဆ့, ဝံၤလီၤဒ်န့ၣ်, ဒုးအီၣ်န့ၢ်ဃုာ်လၢအဖိမ့ၤဖိထံ, ပှၤဘၣ်ဒိးဒုးထီၣ်ခီၣ်ဖံး ဘၣ်ဒိးဒုးထီၣ်ခီၣ်ဖံးတဘၣ်ထူတံၢ်ဘၣ်ညီန့ၣ်, တၢ်တဒူၣ်န့ၣ်သုဒိးက့ၤက့ၤကဲကဒါ အခိၣ်နၢ်လၢသုကျါ, က့ၤဆိကမိၣ်တထံၣ် KNU ခဲခဲအံၤန့ၣ် အတၢ်ရဲၣ်တၢ်ကျဲၤမတၤဒုးအိၣ်လဲၣ်လၢပှၤကညီဖိအဂီၢ်န့ၣ်, မောင်ချစ်သူ က့ၤကၠီၤသွါအဝဲသ့ၣ်လၢာ်လၢအထုးလံ. ကလိာ်စၢ်ဝဲဒၣ် မောင်ချစ်သူ တၢ်တဲတဂၤမးတဘူၣ်ဘၣ်. လဲၤဃုာ်လၢပဒိၣ်တီနံ, လဲၤဃုာ်လၢဝဲဒၣ် ပဒိၣ်ဟကျၢၤစ့, မ့မ့ၢ်လၢ ပဒိၣ်ဆၢဂ့ၤလၢပဒိၣ်ကွဲးထူဝ့ခံဒုန့ၣ်ဒုး လဲတလဲဃီလီၤဒီး, ပှၤကညီလၢလဲၤဒိးထီၣ်ထီၣ်ဒၣ်ပဒိၣ်ဆၢဂ့ၤလၢ ကရၢခိၣ်ခံန့ၣ်မတဂၤလီၤ, အိၣ်ဝဲကွဲးထူဝ့န့ၣ်, မတဂၤသိၣ်လိပဒိၣ်ဆၢဂ့ၤလၢဘၣ်မၤအီၣ်စံးဘှီအံၤလီၤ, အိၣ်ဝဲကွဲးထူဝ့န့ၣ်, မတဂၤဆါအီၣ်ကီၢ်ရ့ၣ်ဘျံးဒဝဲၢ်လၢအီၤလ့ဘၢလီၤ, အိၣ်ဝဲကွဲးထူဝ့န့ၣ်, ကွဲးထူဝ့တဂၤန့ၣ် တၢ်နာ်တၢ်တကျၢၤတၢ်တကျၢတကျံနီတမံၤမံၤဘၣ်, မၤဘျုးမၤဖှိၣ်တၢ်နီတမံၤမံၤဘၣ်, သ့ၣ်ညါလၢကမ့ၢ်ဟဲမၤဟးဂီၤပှၤကညီကီၢ်, ပှၤကညီတၢ်ပၢၢ်ဆၢဟီၣ်လီၤဒီးကွဲးထူဝ့ဟဲလီၤလၢ ပှၤကညီတၢ်ပၢၢ်ဆၢကျါ အအံၤကွဲးထူဝ့လဲၤမၤမါ, တၢ်ဝဲမၤမဲအဆၢကတီၢ်, ကအီၣ်ထီၣ်ဒီးလၢ ကဘီသန့, ကကဲဘျုးကဲဖှိၣ်တၢ်နီတမံၤမံၤဘၣ်. အဃိန့ၣ် တၢ်တပှဲၤထီၣ်တၢ်အပူၤဘၣ် ဒ်သိးကွဲးထူဝ့သ့ၣ်န့ၣ်, ကဲထီၣ်ကရၢခိၣ်ဒၢကရၢခိၣ်ညါ, ယွ့လီၤကစၢ်သးလီၤသ့ဧါ. သုးက့ယဲၢ်မးတလဲၤယွ့အီၤ, သုးက့ခံမးတဟဲယွ့အီၤ, ယွ့လီၤကစၢ်သးဒိးထီၣ်ကဒါကစၢ်သးန့ၣ်, နကွၢ်လၢအဝဲသ့ၣ်လဲၤဒိးထီၣ်ဒံၣ်ကွဲးလၢသုးက့ခိၣ်န့ၣ်မး, ဒံၣ်ကွဲးမး, တကြၢးလၢသုးက့ခိၣ်, ပှၤဘၣ်ထီၣ်သုးက့ခိၣ်န့ၣ်လၢတၢ်မျၢ် လဲၤဒိးထီၣ်လၢသုးက့ခိၣ်လၢဒံၣ်ကွဲး, အဘၣ်လီၤ. တၢ်လၢဒံၣ်ကွဲးန့ၣ် အဒီၣ်ၡိၣ်ဒီမျိုးလၢ Johnny အဃိန့ၣ် ပှၤဒိးထီၣ်အီၤလၢသုးက့ခိၣ်, အိၣ်ကနဲလၢဒီၣ်ၡိၣ်ဒီမျိုးဒိးထီၣ်လီၤသးလဲလဲလီၤ. ဘၣ်မနုၤအဃိသးလၢသုးခိၣ်တၢ်မျၢ်န့ၣ် တန့ၢ်ဘၣ်လၢသုးက့ခိၣ်လီၤလးလၢသုးက့နွံဘၣ်လဲၣ်. ခီဖျိလၢသုးခိၣ်တၢ်မျၢ်န့ၣ် အဆွေမျိုးန့ၣ် တဘၢတၢ်လိာ်သးလၢ အဝဲ ဘိၣ်ကၠီနံၤသ့ၣ် ကွဲးထူဝ့သ့ၣ် မူထူစ့ဖိသ့ၣ်တဒူၣ်န့ၣ်ဘၣ်အဃိန့ၣ်, နမၢဝဲသုးခိၣ်တၢ်မျၢ်န့ၢ်ဝဲလၢမူထူစ့ဖိအဖိမုၣ်မး, ကဲထီၣ်သုးက့ခိၣ်လၢဒံၣ်ကွဲးမဲာ်ညါလါထုး အဃိန့ၣ် ခဲကဲန့ၣ် အိၣ်ကနဲပှၤဆွေမျိုးတီၣ်ထီၣ်လိာ်သးလီၤ. ရီစဲးက့ၤ အမံၤထီၣ်လၢ social media ပူၤ မၤအီၣ် mafia မၤအီၣ်တမူကျိၤဝဲၤကွာ်တဘၣ်တပိၤဘၣ်. မ့ၢ်ဧါ. အတဲလၢကဟးထီၣ်ဝဲဒ်သိးဒီးလၢတဘၣ်ဒိတၢ်ကရၢကရိအမံၤဘၣ် ကဲကဲန့ၣ် အသၢ ဟးပလဲၤဝဲသး ဝံၤအလီၢ်အဒိးထီၣ်လၢအဖိခွါ, အဖိခွါလၢအပၢ်န့ၣ်ဒ်သိးလီၤဒီး အဝဲသ့ၣ်ဆိကမိၣ်ဒၣ်ကစီၤပၤမျိုးမး တၢ်လၢဒံၣ်ကွဲးန့ၣ် တမ့ၢ်ပှၤကျၢနီတမံၤ. ဒံၣ်ကွဲးလၢတၢ်မျၢ်နပျၢ်လီၤဝဲတၢ်မဲာ်ညါမး, တၢ်မျၢ်ဟးက့ၤသံလီၤ. တၢ်တမ့ၢ်ပှၤခးဘၣ်တၢ်, ပှၤခးဘၣ်တၢ်, ပှၤမၤဘၣ်တၢ်ပၢၢ်ဆၢ, ပှၤမၤတၢ်ပၢၢ်ဆၢမ့ၢ်မ့ၢ်နီၢ်နီၢ်န့ၣ် လၢတၢ်မျၢ်န့ၣ် နဒံၣ်ကွဲးန့ၣ် စံးဘှါယဲသမါအဃိသတးန့ၣ် ပှၤဒိးထီၣ်လၢသုးက့နွံ, ဝံၤန့ၣ်ဟးမၤနၢၤပှၤသုးက့နွံကမျၢၢ်ထံဖိကီၢ်ဖိ, ဟးသ့ပှၤဟီၣ်ခိၣ်, ကယဲၢ်မ့ၢ်သ့ၣ်န့ၣ် ပှၤကတဲာ်တန့ၢ်ဘၣ်, ကတဲာ်န့ၢ်ထဲလၢဒံၣ်ကွဲးတဒံၣ်န့ၣ်လီၤ. ဒံၣ်ကွဲးအဖိခွါသ့ၣ်န့ၣ် ကျၢၤမနုၤလီၤ, လဲၤဒိးထီၣ်လၢသုးရ့ၣ်ခိၣ်သုးမတၤဒုခိၣ်, တၢ်တကျိၤတၢ်နီတမံၤမံၤဘၣ်. အဃိန့ၣ် KNU န့ၣ် အတၢ်အိၣ်မူန့ၣ် အိၣ်ကဲကဲန့ၣ်လီၤ. ဒိးထီၣ်ဝ့ၤဝီၤလိာ်သးဆွေမျိုးဖဲန့ၣ်, ကဲသိးဒီးလၢ ကစၢ်ဆွေကစၢ်မျိုး ကစၢ်ကရဲၣ်ကျဲၤတၢ်, ဝံၤန့ၣ်ခဲကဲန့ၣ် သုးရ့ၣ်ခိၣ်န့ၣ် ဒိးထီၣ်တၢ်မတၤလဲၣ် သုးခိၣ်ကျၢၢ်နဒါ အဒ့မုၣ်သဒါအဝၤတဂၤန့ၣ်, ကျၢၤမနုၤလီၤ, NCA ကစၢ်လီၤဒီး ပှၤတဒူၣ်နာ်က့ မဲာ်ကျိၣ်မဲာ်စ့အဃိသတးန့ၣ် အကွၢ်သုးခိၣ်ကျၢၢ်နဒါတမုာ်ဘၣ်. ကဲသိးသုးခိၣ်ၡံလ့ၣ်နာ်က့ မဲာ်ကျိၣ်မဲာ်စ့အဃိသတးန့ၣ် တဘၣ်သးဖှီၣ်တဘၣ်သးယာ်လၢၤဘၣ်အဃိန့ၣ် မၤဝဲဒၣ်တၢ်ပၢၢ်ဆၢလၢ မၤဝဲလိၤလိၤဘျၢဘျၢ မၤဝဲတသ့ဘၣ်. သုသ့ၣ်ညါ အဃိန့ၣ် ဘၣ်ဃးဒီးလၢ တၢ်မျၢ် လၢသုးခိၣ်ဒံၣ်ကွဲးန့ၣ် လၢညါခါ ပဆိကမိၣ်လၢပှၤဒိးထီၣ်ဝဲဒၣ်သုးက့ခိၣ် ကဒိးထီၣ်သုးခိၣ်ဒံၣ်ကွဲးဘၣ်ဆဲးဘၣ် ဘၣ်လၢတၢ်မျၢ် ဘၣ်လၢအဝဲဒၣ် ပှၤကဒိးထီၣ်သုးခိၣ်တၢ်မျၢ်ဘၣ်ဆဲးဘၣ် ပှၤလဲၤထီၣ်ဒိးထီၣ်လၢဒံၣ်ကွဲးတဒံၣ်န့ၣ် လၢမူယ့ၤစ့ဝါ mafia ကစၢ်တဂၤအီၤ မံၤထီၣ်ယၤလၢ social media ပူၤလၢဟးမၤအီၣ်မူကျိၤဝဲၤကွာ်, ဟးမၤဆါအီၣ်ပှၤပိာ်မုၣ်, ဟးမၤဆါအီၣ်ဃဲသဲယိာ်, ဟးမၤ casino, လဲၤဒိးထီၣ်ဒၣ်လဲာ်န့ၣ် ဘၣ်လဲၣ်. ခီဖျိလၢဒ်ကွဲးလၢ အဝဲ Johnny အဖိခွါလၢ အမူထူစ့ဖိ, ရီစဲးခ့, အီမီၤအ့, မီၤဆံၣ်သူး, Johnny, တၢ်တဒူၣ်န့ၣ် အစ့လဲၤဘျီသးဖဲ casino ပူၤဒီး ကဲသိးဒီးလၢအဝဲသ့ၣ်ကစၢ်ကမၤဝဲကန့ၢ်န့ၣ် အဝဲသ့ၣ်ဘၣ်တီၣ်ထီၣ်လီၤသးဝဲဒၣ်န့ၣ် သုက့ၤဆိကမိၣ်မးန့ၣ်, အန့ၣ်န့ၣ် ပှၤကလဲၤပၢန့ၢ်သု democracy, ဟါ, democracy, ပှၤကစၢ်ဒၣ်ဝဲမးန့ၣ် တၢ်သ့ၣ်ညါ democracy အခီပညီ ဟဲဆၢန့ၢ်ယၤလၢ နီၢ်ဆဲးတိၢ်အတၢ်ဂီၤအံၤလၢဆ့ကၤတဘ့ၣ်လီၢ်လီၢ်သၢသီန့ၣ်, န့ၣ်သုကတဲလၢ KNU ကဒုးန့ၢ်က့ၤသုထံသဘျ့ကီၢ်သဘျ့, ကီၢ်သဘျ့ကန့ၢ်ဘူးဒီး ခဲခဲန့ၣ် ပှၤသူယၤသုကမျၢၢ်လၢကဘၣ်လဲၤလၢတၢ်မဲာ်ညါ ပှၤဟဲလၢတၢ်လီၢ်ခံန့ၣ်, သုခးတဘူၣ်ဘၣ်သုဘၣ်နီၢ်စိနီၢ်စိန့ၣ်ယၤ, ကရင်ပြည်နယ်, ကန့ၣ်ကရင်ပြည်နယ်နၤနီတခါခါဘၣ်. လၢဘၣ်မၤတၢ်ခါတမၤဘၣ်. အိၣ်ခိးတုၤလၢပှၤသိဝဲဒၣ်အကမျၢၢ်, အိၣ်ခိးတုၤလၢအကမျၢၢ်သံခဲလၢာ်မး ကစးထီၣ်မၤတၢ် ယဆိကမိၣ်န့ၣ်, ဒၣ်ဘီနာ်က့ယဲန့ၣ်ယလီၤ. မီၢ်သိးနာ်က့ယဲန့ၣ်လီၤ. ပှၤကညီလၢအဒိၣ်အထီဒုန့ၣ် မၤ mafia တၢ်မၤလၢာ်လံဒီး, နသုဒုးတၢ်နာ်က့ သုဒုးပျုၢ်ဒုးကွီၤတၢ်လီၤ. သုဒုးတၢ်န့ၣ်မး ယဆိကမိၣ်န့ၣ် KNLA KNDO ကကဲအံၤ PDF ဒုးဒုးတၢ်န့ၣ်မး ကဘၣ်ကးလၢမဲာ်ဒီးခုၣ်မဲာ်ဒီးသူယဲသိးဒီး တကျ့မဲာ်ကးဝဲဒၣ်န့ၣ် ယဲန့ၣ်မး အဝဲသ့ၣ်ထံၣ်တၢ်လၢၤဘၣ်ဒ်ဧါ. ဝံၤန့ၣ် ကဲသိးဒီးလၢအဝဲသ့ၣ်မ့ၢ်ပာ်သးလၢယၤယပၢယပြးသ့မတၤန့ၣ် လဲၤလီၤလၢသုးက့တၢန့ၣ်, လဲၤလီၤလၢသုးက့တၢန့ၣ် လဲၤဃုသ့ၣ်ညါကမျၢၢ်တၢ်တူၢ်ဘၣ်လဲၣ်န့ၣ်, ကမျၢၢ်လဲၣ်န့ၣ်ဒ်န့ၣ် အသံလၢာ်လံ. ဖံးအီၣ်မၤအီၣ်တသ့ဘၣ်. ဘုသးတတၢၢ်န့ၣ် ဘၣ်ပှ့ၤဝဲခံစးခဲခဲအံၤ, အဘၣ်လဲၣ်ခီဖျိလၢတိၤဟးဂီၤ မတၤဒုးဟးဂီၤဝဲတဲ အဝဲဒၣ်ခဲလၢာ်ခဲဆ့လီၤ. ဘုသးတတၢၢ်ဘၣ်မ့ၢ်ပှ့ၤဒၣ်အဟၢခွံမၢခဲခဲ ဘၣ်ပှ့ၤဒၣ်တကလးဘျ့, သုဆိကမိၣ်ပၠးစး. ဝံၤန့ၣ်ဖဲအယ့ပူၤန့ၣ် သုလဲၤထၢပှၤဒုၣ်အဖိလၢ 12 နံၣ် 13 နံၣ်, ဝံၤန့ၣ်ပှၤဖိလဲၤထီၣ်ဆိန့ၣ် မ့ၢ်အမၢလီၤ, ပှၤမ့ၢ်တမၢလီၤ ပှၤဘၣ်ထိလဲၤက့, ပှၤထိလဲၤက့လံန့ၣ် တန့ၢ်ဘၣ်. ပှၤဖိဟးက့ၤန့ၣ် ဘၣ်လဲၤထံၣ်လိာ်သး, လဲၤစဲမံၤ, ဟးက့ၤ ပှၤဖိက့ၤထီၣ်ကဒါမၢလီၤ, ပှၤထိလဲၤက့, လီၤကီအီၣ်ပှၤက့လီၤဒီး မ့ၢ်ပှၤထိတပှၢ်အဝဲသ့ၣ်လဲၤက့န့ၣ်လီၤဒီး မၤနးမၤဖှီၣ်တၢ်လီၤဒီး အအံၤပှၤသံဒီတဂၤဒီမါဝၤခံဂၤ, သ့ၣ်ညါလၢ DKBA လံတက့ၢ် ဝဲသ့ၣ်လဲၤဟံးဝဲမူဒါမးတန့ၢ်ဘၣ်, လဲၤဟံးဝဲဂ့ၢ်ဝီမးတဘူၣ်ဘၣ်. နသုဆိကမိၣ်ပၠးစး သုပာ်သးလၢသုကဲကညီဒီကလုာ်စၢဖှိၣ်ကရၢ, မတၤဒုးကရၢလဲၣ်လၢသုဟးဟံးဝဲဂ့ၢ်ဝီမးတဘူၣ်ဘၣ်န့ၣ်, သုဟးဟံးဝဲဂ့ၢ်ဝီမးတန့ၢ်ဘၣ်န့ၣ် နကွၢ်သရၣ်ဟဲခုၣ်အတၢ်ဂ့ၢ်န့ၣ်, ယတဲလီၤလၢတၢ်ကစီၣ်ပူၤ, တုၤလၢယပိာ်ဖျါထီၣ်ဝဲဒၣ်ပှၤတၢ်တခါခါန့ၣ် KIC ဟဲအ့ၣ်ဝီန့ၣ်, အဝဲသ့ၣ်ပတုာ် KIC တထံၣ်ဃီလီၤ. သရၣ်ဟဲခုၣ်တၢ်ဂ့ၢ်မးန့ၣ် မတၤတဂၤမၤသံလဲၣ်န့ၣ် သုးခိၣ်ဘယ့ၤမၤသံန့ၣ်မး ပှၤသ့ၣ်ညါလံတက့ၢ်, ပှၤသ့ၣ်လဲၤဟံးန့ၢ်ဝဲလဲၣ်. သုးက့လွံၢ်မးန့ၣ် ပၢၤကီၢ်သ့ၣ်တဖၣ်န့ၣ် ဟိးမးတဘူၣ်ဘၣ်. ပှၤတဂၤန့ၣ်သံ, ပၢၤကီၢ်မူဒါလၢကဘၣ်ဟးလူၤဃုသ့ၣ်ညါ ကဘၣ်စိာ်စါ, စိာ်စါမးတဘူၣ်ဘၣ်, ဟိးမးတဘူၣ်ဘၣ်. မတၤဒုးအဖိစးလီၤ ကဲပၢၤကီၢ်မးမနုၤလီၤ. ကဲပၢၤကီၢ်နာ်က့အဘျုးအဖှိၣ်အိၣ်ဧါ. နစိာ်စါမးတဘူၣ်, နဘၣ်ပျံၤလၢပှၤကမၤသံအီၤ, အီ ယမ့ၢ်စိာ်စါတၢ်ဂ့ၢ်တခါအံၤန့ၣ်, ပှၤမ့ၢ်သ့ၣ်ညါယၤန့ၣ် ပှၤကမၤသံယၤ, ယမၤတဘူၣ်ဘၣ်. အိၣ်ကဲန့ၣ်, ကဲပၢၤကီၢ်မးမတၤဒုလီၤ. ကဲပိာ်မုၣ်ကရၢမးမတၤဒုလီၤ. ကဲသုးရ့ၣ်ခိၣ်ကီၢ်ဆၣ်ခိၣ်မးမနုၤလီၤ. ကဲသုးလဲၤလဲၤန့ၣ်ယၤ, သုပၢတၢ်ဒ်သိးသုးလီၤဒီး, သုပၢတၢ်ဒ်သိးဒီး dictatorship လီၤဒီး, ပၢယဲန့ၣ်, လီၢ်ကီၢ်ခိၣ်ကီၢ်ဆၣ်ကီၢ်မတၤဒုပၢၤကီၢ်နီတမံၤမံၤဘၣ်. ပှၤတဒူၣ်န့ၣ်ဟိးမးတဘူၣ်ဒီး, မ့ၢ်ဧါ. ဝံၤန့ၣ်လၢသရၣ်ဟန့ၢ်စ့တဂၤက့, သရၣ်န့ၢ်စ့န့ၣ် ပှၤမၤသံအီၤန့ၣ် အကစၢ်, တၢ်ပိာ်မုၣ်လၢန့ၣ် အမိၢ်အပၢ်နီၢ်ဆိလီၤ. ပှၤထီၣ်လၢကျိၣ်ထီၣ်လၢစ့န့ၢ်ဘျီဒုန့ၣ်, အဝဲသ့ၣ်ပျၢ်က့ၤပှၤညီလီၤ. နဝါ သုတၢ်အိၣ်မူတဂ့ၤနီတစဲးဘၣ်. က့မ့ၢ်အိၣ်မၤသံတၢ်န့ၣ် နအိၣ်လၢကီၢ်သူလ့ၤပူၤ, မတဂၤမးတခဲ နကွၢ်လၢ သုးခိၣ်န့ၣ် သရၣ်န့ၣ်က့အလီၤမၢ်ဝံၤန့ၣ်မး, အမိၢ်တဂၤန့ၣ် ဒ်သိးအဖိမုၣ်တဟးတဲဘၣ်တၢ်လၢၤဘၣ်ညီနီတဂၤဘၣ်န့ၣ် ဟးတြီဝဲဒၣ် ဟးတြီဝဲဒၣ်, တၢ်ဖဲန့ၣ်အစၢဖျါလၢာ်လံဒီး, မတဂၤမၤ မတဂၤမၤဘၣ်လဲၣ်, အဘၣ်ဆဲးဘၣ်စဲးသွဲးလၢ အဘၣ်ဆဲးဘၣ်ကွၢ်လၢမတၤဒ်လဲၣ် ပှၤသ့ၣ်ညါလၢာ်လံဒီး သုးက့တၢနာ်က့ ဖံသးပှၢ်ဖုသးပှၢ်ခံဂၤန့ၣ် အသံန့ၣ်သ့ၣ်, ပှၤသ့ၣ်ညါလၢ DKBA လဲၤလီၤခးသံလံတကံလံဒီး, ပၢၤကီၢ်မးဟိးမးတဘူၣ် ဟံးန့ၢ်အရ့မးတဘူၣ်, သရၣ်ဟဲကုၢ်သံ, ပှၤသ့ၣ်ညါလံတကံဒီး ပှၤဟံးန့ၢ်အရ့မးတဘူၣ်, ပၢၤကီၢ်ဟိးမးတဘူၣ်, ဃုသ့ၣ်ညါမးတဘူၣ်, မ့ၢ်ဃုသ့ၣ်ညါကလီၤသးကိးလၢကစၢ်ကလီၤမၢ်, မ့ၢ်ပျံၤအါန့ၣ် မၤလၢပၢၤကီၢ်တဂ့ၤ, မ့ၢ်ပျံၤအါမၤလၢကီၢ်ဆၣ်ကီၢ်ရ့ၣ်တဂ့ၤ. ပှၤအိးထီၣ်ပၢၤကီၢ်န့ၣ်လၢကမၤတၢ်မ့ၢ်တၢ်တီ, ပှၤအိးထီၣ်ပၢၤကီၢ်န့ၣ်လၢကဃုသ့ၣ်ညါတၢ်မ့ၢ်တၢ်တီ, သုမၤပှံၢ်ထီၣ်ယသးတပှၢ်လီၤ. ဘၣ်ဃးဒီးသရၣ်န့ၣ်က့န့ၣ်, ပှၤဆှၢန့ၢ်ယၤ video file တခါခံခါ, အဝဲသ့ၣ်မၤလီၤမၢ်ဝဲ print ဧါ. အအံၤ ပကတဲ, ပကတဲဆိ, မ့ၢ်န့ၣ် KNU ခဲခဲအံၤ, အသုးမုၢ်သံၣ်ဘိမ့ၢ်မၤတၢ်ကမၣ်, အကမျၢၢ်မ့ၢ်မၤသံတၢ်, ကဟံးန့ၢ်ဝဲဂ့ၢ်ဝီ, အဆိးအိၣ်ဖဲလဲၣ်, အဆိးအိၣ်ဖဲလဲၣ်, အဆိး, အဆိး, အထီၣ်အိၣ်ဖဲလဲၣ်. တၢ်အိၣ်နီတမံၤဘၣ်. ကိးလီၤသးဟီဒုးဂ့ၤသံ, ကရၢမိၢ်ပှၢ်, ကရၢမိၢ်ပှၢ်မ့ၢ်ကိးလီၤသးန့ၣ်, မ့ၢ်လၢအပြင်ဆင်မှုအီၤ ဘာမှမရှိဘူး. ခဲခဲအံၤမးန့ၣ်, အဝဲသ့ၣ်စးထီၣ် writing the constitution ဘၣ်အဖၢ လၢ NUG ကဒိးအိၣ်ထီၣ် federal န့ၣ်, ဖီဒိၣ်ဖီဒိၣ်လၢ ပဒိၣ်ကျၢၤစ့, တၢ်အိၣ်မူ, သကဲးပဝး, လၢအဝဲသ့ၣ် KNU constitution န့ၣ် မ့ၢ်အဝဲသ့ၣ်တဒူၣ်န့ၣ် က့ၤဖးဝဲတဘျီဘျီဧါ. ဟါ, အဝဲသ့ၣ် constitution လၢ KNU ဒိးအိၣ်ထီၣ်ဝဲဒၣ်န့ၣ် အဝဲသ့ၣ်က့ၤဖးဝဲတဘျီဘျီဧါ. ဒီးအဝဲသ့ၣ်အိၣ်မူထွဲဒ်သိးအဝဲသ့ၣ် constitution လၢကွဲးပာ်ဝဲဒၣ်န့ၣ်ဧါ. အိၣ်မူတၢ်တဒူၣ်အီၤဒုး မၤနၢၤမၤအီၣ်တၢ် အီၣ်တူၢ်အီၣ်ကလိၤတၢ်လဲၣ်, ကမျၢၢ်အီၤဒုးန့ၣ် ကသံလၢာ်လဲၣ်, ကမျၢၢ်ဒုးသံလၢာ်လဲၣ်, အ democracy န့ၣ်ဒီး ကမျၢၢ်သံလၢာ်ဒီး ကစၢ်ပၢလီၤက့ၤကစၢ်သးန့ၣ် အဃိန့ၣ် ကမျၢၢ်တဒူၣ်န့ၣ် နာ်က့ သုကျဲမ့ၢ်အိၣ်ဟဲထီၣ်လၢထံဆၢကီၢ်ဆၢ, သုကျဲမ့ၢ်အိၣ်လၢသုကဟဲထီၣ်လၢယိၤကီၢ်န့ၣ် ဟဲထီၣ်အမ့ၢ်ချ့, မၤဘိတဂ့ၤပှၤတဒူၣ်န့ၣ်, ခွဲးထီၣ်လၢဝဲသုးကဒဲကဒဲန့ၣ်, ထၢလီၤက့ၤထီၣ်ဝဲတၢ်ခိတၢ်သွဲကဒဲကဒဲန့ၣ်, မၤသံလီၤထီၣ်ဝဲက့ၤသးကဒဲကဒဲန့ၣ်, သုမ့ၢ်တအိၣ်ဘၣ်န့ၣ် ကွၢ်ပၠးစါကွၢ်ထံ, အဝဲသ့ၣ်ကဟူးကဂဲၤကယဲၢ်လဲၣ်. မၤသးတဘၣ်တပူၤနီတထံၣ်ဘၣ်. Video တခါန့ၣ် အိၣ်လၢယ phone ဖျၢၣ်အံၤပူၤ, တၢ်သးဆၢန့ၢ်ဝဲညီတဂၤခံဂၤ. အဃိန့ၣ် အဝဲသ့ၣ်မ့ၢ်မၤတၢ်တမံၤဂ့ၤတမံၤဂ့ၤန့ၣ်, လၢပကထံၣ်ဘၣ်လၢ ကဟံးဝဲဂ့ၢ်ဝီ ကဟံးဝဲမတၤဒုတအိၣ်နီတမံၤမံၤဘၣ်. ပၢၤကီၢ်နာ်က့အလၤကါ, ကီၢ်ဆၣ်ခိၣ်နာ်က့အလၤကါ, ကီၢ်ရ့ၣ်ခိၣ်နာ်က့အလၤကါ, ကီၢ်ရ့ၣ်ခိၣ်ကီၢ်ဆၣ်ခိၣ် တုၤမ့ၢ်အီၣ်တူၢ်အီၣ်ကလိၤဘၣ်တၢ်ဒံး, တဲလၢလၢပှၤတၢ်ကမၣ်မ့ၢ်အိၣ်န့ၣ် ကဟးလူၤပိာ်ထီၣ်ဝဲဒၣ် အတၢ်မ့ၢ်တၢ်တီတဂ့ၤ. အဝဲသ့ၣ်ဟးပာ်ဘံၣ်ပာ်ဘၢပၠးဝဲဒၣ်ဒ်န့ၢ်အီၣ်ကျိၣ်န့ၢ်အီၣ်စ့ဘျီဒုန့ၣ်, အါန့ၣ်န့ၣ် သုကလဲၤသူၣ်ထီၣ် democracy. တ တၢ်ဒုးကရံၣ်စံမးတန့ၢ်ဘၣ်. အဃိန့ၣ် ကမျၢၢ်တနီၤနီၤတဲလၢသုးက့ယဲၢ်န့ၣ်ဒီး မုၢ်အါတဂၤတဲဝဲဒၣ်ပှၤဟဲသ့ အဟံၣ်ပှၤဟဲသ့ဟီၣ်ခိၣ် သ့, သ့တဂ့ၤ, သ့ယိၣ်တဂ့ၤ မၤသံဃုာ်လီၤဝဲသ့ၣ်ကစၢ်န့ၣ်, မၤသံအီၤ မၤသံလၢာ်ဝံၤမး အခီပညီန့ၣ် အတလၢာ်ဒံးဘၣ်အဃိသတးန့ၣ် သုကဘၣ်စဲးမၤနၢၤအီၤအိၣ်ဒံးခဲကၢၤ သုတၢ်ဖံးတၢ်မၤကပ့ၤပိာ်မး သုမၤအီၣ်စံးဘှီယံတချုးဘၣ်. ခဲခဲအံၤန့ၣ် တမ့ၢ်လၢသုကဘၣ်ဒုးပယီၤ, ကမျၢၢ်တဒူၣ်အံၤန့ၣ် ကဘၣ်က့ၤဒုးကဒါသုအီၤ, သ့သ့ၣ်ညါ. အဃိန့ၣ် ပှၤကညီလၢ အိၣ်လၢ KNU တၢ်ပၢတၢ်ပြးဖးလၢ်ဒံးသ့ၣ်တဖၣ်န့ၣ် အိၣ်ဒီးဆဲထီၣ်သုနၢ်အသိးပဒဲန့ၣ်, နဝါ, သ့ၣ်တဖၣ်ဆိကမိၣ်လၢ နသုဖိကၠိလံၤကၠိကအိၣ်ဘၣ်မုာ်အိၣ်ဘၣ်ခုၣ်တဂ့ၤ, ခဲခဲအံၤမးန့ၣ် နမီၤဆံၣ်သူးကွဲန့ၢ်လွဲန့ၢ်ဒၣ်နပှၤကညီကလုာ်န့ၣ် ဘူးကလၢာ်လံလၢပယီၤကျါန့ၣ်, နသုတံၤသုဖိဒူၣ်န့ၣ် ကကဲထီၣ်ဝဲဒၣ် လီကစၢ်သမါတနီၤ, အဝဲဒၣ်ဃဲသဲမုၣ်တနီၤ ဃဲသဲဖးတနီၤ ကဟးဂီၤလၢကသံၣ်မူၤဘှီးတနီၤ သုသ့ၣ်ညါ. အဃိန့ၣ် အိၣ်ဒီးဆဲထီၣ်သုနၢ်, ဒ် PDF တလူၤဒ်လဲၣ် ဒ်လိာ်ဘဲ, နင်တို့သတင်းတွေကို နားထောင် သိလား, နင်တို့ရဲ့ NUG လည်း လိုက်ပြီးတော့ ကောင်းတာမဟုတ်ဘူး, သူများအတွက်ပဲ သူများကြည့်တယ်နော်, KTL ဝဲဒၣ် အဲဒီ KNU လိုမျိုးပဲ, KNU လိုမျိုးလည်း သူတို့အတွက်ပဲ သူတို့ကြည့်တယ်, သူတို့ပြည်သူအတွက် သူတို့မကြည့်ဘူး, နင်တို့လည်း ဒီလိုပဲ, NUG လည်း သူတို့အတွက်ပဲ သူတို့ကြည့်တယ်, နင်တို့ရဲ့စစ်သား မြေပြင်မှာနေတဲ့လူကတော့ သူတို့မကြည့်ဘူး, ဒါတွေကို ခေါင်းထဲမှာ မြဲမြဲမှတ်ထား. ဗိုလ်နဂါးကို ပြာပူပေါ်ဖို့ နင်တို့စဉ်းစား, အာဏာရှင်ကို တိုက်ခိုက်တာလား, ဒါမှမဟုတ် နင်တို့တွေက အာဏာရှင်တွေလားဆိုတာ နင်တို့ပြန်စဉ်းစား. ဒီ KNU လည်း အာဏာရှင်ပဲ, နင်တို့ရဲ့ NUG အစိုးရလည်း အာဏာရှင်ပဲ, အာဏာရှင်မဖြစ်စေချင်ဘူးဆိုရင် ဗိုလ်နဂါးကို ပြန်ပူးပေါင်း. ကိုယ်မသိတဲ့ဟာကို လိုက်ပြီးတော့ စုံစမ်း, သိလား, သတင်းကိုလည်း နားထောင်ဦး. ကိုယ်လုပ်ပြီဆိုရင် ထိထိမိမိရအောင်လုပ်, သိလား. အခုက NUG က နိုင်ငံခြားမှာ အများကြီးပဲ ရောက်နေတယ်နော်, နင်တို့ပဲ ဒုက္ခရောက်တာ, နင်တို့ပဲ အငတ်ခံတာ, နင်တို့ပဲ ကျည်ဆန်မရှိတာ. ဒီ KNU လူတွေလည်း ဒီလိုပဲ, ဘာပဲဖြစ်ဖြစ် ပြည်သူ, ဘာပဲလုပ်လုပ် ပြည်သူ, အခွန်လည်းတောင်း, မဟုတ်တာတွေလည်းတောင်း, ပြည်သူမှပြည်သူ, သူတို့ ပြည်သူအကုန်လုံးသေမှ သူတို့ ဒီမိုကရေစီရမှ သူတို့ကိုယ်သူတို့ပဲ ဟိုအုပ်ချုပ်မှာ, ဒီလိုပဲ, သူတို့ ဒီလူတွေက ဘာလုပ်လချင်ခွင့်မှ မလိုချင်ဘူး သူတို့. စီးပွားရေး, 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 ပိုက်ဆံ, ပိုက်ဆံ, ပိုက်ဆံပဲ သူတို့ဦးနှောက်ထဲမှာ, သူတို့ခေါင်းထဲမှာ, သိလား. စဉ်းစား. အဃိန့ၣ် KNLA တၢ်ပျုၢ်တၢ်ဆှီတဒူၣ်န့ၣ်နာ်က့, ဒုးန့ၢ်လၢ mafia တဒူၣ်န့ၣ်အတၢ်မၤန့ၣ်, မၤန့ၢ်လၢ mafia အတၢ်မၤန့ၣ်, လၢအိၣ်လၢမဲၢ်တရံး အိၣ်လၢမဲၢ်တီၢ် အိၣ်လၢမဲၢ်စၢၤ အိၣ်လၢဃိၣ်သၢဖျၢၣ်တၢ်ဆါဟံၣ်တဒူၣ်န့ၣ် မဲာ်ဘျီၣ်စုတိၤခီၣ်တိၤတက့တခီမုၢ်, တထံၣ်မုၢ်ခိၣ်အနၢ်လဲၤကွၢ်မုၢ်နီတဂၤမုၢ်. နသုဆိကမိၣ်န့ၣ် သုမ့ၢ်မဲာ်ဘျီၣ်ခံခီလဲၣ်ဘျီဒုန့ၣ်, သုကဘၣ်စဲးအိၣ်မူဒ်လဲၣ်န့ၣ် သုဆိကမိၣ်ပၠးစး သုမ့ၢ်မဲာ်ဘျီၣ်ခံခီလဲၣ်န့ၣ်, တၢ်ဃံတၢ်လၤဒီးနထံၣ်ဘၣ်လၢၤဘၣ်, တၢ်မၤအသးလၢဟီၣ်ခိၣ်ချၢနတထံၣ်ဘၣ်လၢၤဘၣ်, တၢ်လၢဟဲဖျါထီၣ်က့ၤလၢ social media လၢအဝဲသီနာ်က့ သုကဘၣ်သးသ့ၣ်ညါနာ်က့ သုသ့ၣ်ညါဘၣ်လၢၤဘၣ်, သ့ၣ်ညါ, သုခီၣ်မ့ၢ်တိာ်ဒီး ပှၤလဲၤဘၣ်သုလဲၤတသ့ဘၣ်, ကဲသိးပှၤမၤသုမၤတန့ၢ်ဘၣ်, န့ၣ်, အရ့ဒိၣ်လၢသုဂီၢ်နဟါ What about ပဒိၣ်သီသံၣ်? ပဒိၣ်သီသံၣ်န့ၣ် အ့ၣ်လိာ်သးလၢကၠီၤအဲၣ်နၤတနံၤညါအံၤဒီး မုၢ်ဆ့ၣ်ထီၣ်ဒီးအလီၤဃံၤဘၣ်လၢဒီမၠိ နဆိကမိၣ်ပၠးသု. ဘၣ်တ, ပှၤ, နသံသံကလီလဲၤလဲၤလီၤ. တဲလဲလဲဟၢ, ပှၤခးလူၤဖီၣ်ထိၣ်န့ၢ်နၤအမူၣ် ပှၤကမၤန့ၢ်နၤအဂ့ၢ်ဝီ မတၤဒုးပှၤခံန့ၢ်နၤအဂ့ၢ်ဝီန့ၣ် ဆိကမိၣ်တဂ့ၤကီၢ်သူလ့ၤအပူၤန့ၣ်, ပိုက်ဆံရှိရင်တော်ပြီ, ပိုက်ဆံရှိရင်ဘာပဲလုပ်လုပ် သူတို့လုပ်လို့ရတယ်. လူအသက်တောင်မှ သူတို့ ဂရုမစိုက်ဘူး. သုသ့ၣ်ညါ, ပဒိၣ်အ့အ့အီၤဒီးယဲန့ၣ်လီၤ. ပဒိၣ်အ့အ့နာ်က့န့ၣ်, ဘၣ်လဲၣ် အယိၤကၠီတဲာ်ဒီး, အယိၤကၠီတဲာ်တဂၤန့ၣ် တလီၤဂာ်ယိၤကၠီတဲာ် နကွၢ်စၢ်ပဒိၣ်သီသံန့ၣ် လၢညါခါပှၤခူၣ်လီၤအီၤန့ၣ်မး, အမါကကွၢ်မး ပှၤမါတအဲၣ်ဒီး အဃိန့ၣ် ယအဲၣ်ဒိးတဲဘၣ်သးတခါလၢ KTLA အိၣ်ထီၣ်အံၤန့ၣ် ဖးဂ့ၤညါ, အတကမၣ်ဘၣ်. အဘၣ်လဲၣ်, ပယီၤ ဟံးန့ၢ်ဝဲဒၣ် DKBA န့ၢ်လံ, PC န့ၢ်လံ, KNU န့ၢ်လံ, BGF န့ၢ်လံ, KTLA တဖုလီၤ ဟဲကွဲန့ၢ်လွဲန့ၢ်ဝဲမ့ၢ်တန့ၢ်ဘၣ်န့ၣ် လၢအဂီၢ်န့ၣ် တၢ်ကီတၢ်ခဲအိၣ်ဖးဒိၣ်ညါ. အဘၣ်လဲၣ်, ပှၤလွံၢ်ဖုန့ၣ် အဝဲသ့ၣ်ညံးဝဲမ့ၢ်န့ၢ်လံနာ်က့, ပှၤကညီလၢကခးအိၣ်ဒံး, ပှၤကညီလၢကထီဒါအိၣ်ဒံး. အဃိန့ၣ် လၢအဝဲသ့ၣ်ဂီၢ်န့ၣ် လဲၤညံးလၢတဖုအံၤအိၣ်တ့ၢ်တဖု, လဲၤညံးလၢဝဲတဖုအိၣ်တ့ၢ်တဖု, လဲၤညံးလၢဝဲတဖုအိၣ်တ့ၢ်တဖု, အဃိန့ၣ်ဂ့ၤလီၤ. အအံၤ ပပှၤကညီမ့ၢ်လီၤဖးနီၣ်တဖုလီၤမးန့ၣ်ဂ့ၤဒံး. တသ့ၣ်ညါ, ကဲန့ၣ်မး, မ့ၢ်အီၤလဲၤခိၣ်နူာ်အိၣ်နီၢ်ကဆီၣ်, ဆွေးနွေးတဖုတဖုတဖု တၢ်မ့ၢ်တလဲၤပိာ်ခံကိာ်ဖုဒံးဘၣ်န့ၣ် မ့ၢ်အီၤလဲၤတပျၢ်လံဒီး မ့ၢ်ဧါ. အဃိန့ၣ် ဂ့ၤလီၤ ပှၤတဲလၢလၢဟၢမၤအါထီၣ်ဖုဒံးတဂ့ၤဘၣ် ဂ့ၤဝဲသ့, ဂ့ၤဝဲသ့, လဲၤကွဲးလဲၤလဲၤလီၤဒီး တၢ်မ့ၢ်သး လိၣ်က့ၤတခါလၢလၢအဝဲသ့ၣ်န့ၣ် ကဘၣ်မၤတၢ်မ့ၢ်တၢ်တီ ခဲကဲန့ၣ် တၢ်မ့ၢ်တၢ်တီတအိၣ်ဘၣ်လၢပပှၤကညီကျါန့ၣ်, NUG နာ်က့ တၢ်မ့ၢ်တၢ်တီတအိၣ်ဘၣ်, KNU နာ်က့ တၢ်မ့ၢ်တၢ်တီတအိၣ်ဘၣ်. အအံၤဝဲသ့ၣ်ကဒုးပယီၤသုးမီၤစိရိၤအဖိကလီၤဒီးယဲၢ်ဖျၢၣ်ဒီး တလါအတီၢ်ပူၤ, ကိးပသူကိးပတီၤ, ပှၤသုထံၣ်လံဧါ, သုတဲ KNLA သုတဲ KNU ဝံၤန့ၣ် မၤဒၣ်ဝဲ, ဘၣ်ဆၣ်နာ်က့ တမၤလၢအထံကီၢ်အဂီၢ်ဘၣ်ဒီး ပှၤသ့ၣ်ညါလံ. အဃိသတးန့ၣ် ပကဘၣ်ပလီၢ်ပသး, မၤလၢအဂ့ၤကတၢၢ် သုးမုၢ်သံၣ်ဘိ ဆိကမိၣ်ထံတၢ်, မၤထံတၢ်, မၤအီၣ်ပီသုသးတဂ့ၤ. သုသးသမူတအိၣ်ခံဖျၢၣ်ဘၣ်. အဃိန့ၣ် နၤလၢအဂ့ၤကိးဂၤဒဲး ယပှၤကလုာ်ယပှၤကညီထံဖိကီၢ်ဖိ လၢဟဲကွၢ်ယ live မ့ၢ်ဂ့ၤ, ဒီးတနီၤနီၤကက့ၤကွၢ်လၢ YouTube ဘၣ်မနုၤအဃိသတးလဲၣ်န့ၣ်, အဝဲ တနီၤနီၤဒီး အဝဲဒၣ်ယ live ခါန့ၣ် တချုးဘၣ် အါတက့ၢ်လဲၤကွၢ်လၢ YouTube အိၣ်မ့ၢ်နီၤ. အဃိန့ၣ် နၤလၢအဂ့ၤကိးဂၤဒဲးလၢယအိၣ်နီၤ, လၢ Australia လၢယိၤကီၢ်ဒုးဂီၤလၢအဂ့ၤ ယဆိကမိၣ်န့ၣ်နီၤ. Okay တၢ်ဘျုး.